ဒီးအဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. တနံၤညါအံၤ ကစၢ်ယွၤဟ့ၣ်ပှၤမုၢ်နံၤအဃံလၤ တနံၤလၢပအိၣ်မူလဲၤက့ၤတ့ၢ်လံအီၤ, ဒီးကစၢ်ယွၤဟ့ၣ်ပှၤတၢ်မူလၢတနံၤညါအံၤဒီး ပစံးဘျုးကစၢ်ယွၤ လီၤလီၤဆီဆီလၢဟါဒီကတီၢ်နၣ်ရံၣ်ဝဲအံၤ ပန့ၢ်ဘၣ်တၢ်ခွဲးတၢ်ယာ် ကစၢ်ယွၤပာ်မူဒံးပှၤ, ဒီးပန့ၢ်ဘၣ်တၢ်ခွဲးတၢ်ယာ်လၢပကသုးဘူးဘၣ်ဒံးပသးလၢအခီၣ်ထံးမဲာ်ညါ လၢပကမၤလိဘၣ် ကစၢ်ယွၤအကလုၢ်ကထါလၢတဟါညါအံၤ, အဃိဒီးပစံးဘျုးယွၤဒိၣ်မးလၢယွၤဟ့ၣ်ဒံးပှၤတၢ်ခွဲးတၢ်ယာ်အဃိန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးကိးဂၤဒဲး, ပအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ လၢတၢ်လီၢ်အယံၤသ့ၣ်တဖၣ်, လီၤလီၤဆီဆီပဒီပုၢ်ဒီဝဲၢ်ပမိၢ်ပၢ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်ကအိၣ်ဝဲလီၤ. ပဆၢဂ့ၤဆၢဝါလိာ်ပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဝဲသ့ၣ်အဂီၢ်ဒုးကမ့ၢ်ဝဲဒၣ်ဂီၤလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါန့ၣ်, မ်ကလီၤဘၣ်လၢသုဝဲ ယွၤအပှၤမုၣ်လၢဟဲဘူၣ်သကိးဘါသကိးယွၤ ကတီၢ်နၣ်ရံၣ်ခဲအံၤလိၤကိးဒံကိးနီၢ်ဂၤဒဲး ထူထူတီၤတီၤ, မ့ၢ်ဝဲဒၣ်အံၤတၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤပကလဲၤလၢတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤအဆၢကတီၢ်, အဆိန့ၣ်ပရူးဝဲဒၣ်ပမီထိၣ် လၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤန့ၣ်ဒီးကဘါထုကဖၣ်ကွဲမုာ်ယွၤလီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. မ့ၢ်အဂ့ၢ်ဒ်လဲၣ်, နပာ်မူပာ်ဂဲၤဒံးပှၤ လၢဆၢကတီၢ်ဒီးနၣ်ရံၣ်ခဲအံၤလီၤ. ပမ့ၢ်အိၣ်မူဘၣ်လၢတၢ်ဆၢကတီၢ်ဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့ဒီး, နမ့ၢ်ယွၤလၢအဂ့ၤလၢပဂီၢ်ထီဘိတဘိယူၢ်ဃီ, ဒီးနအံးထွဲကွၢ်ထွဲကုဘံၣ်ကယာ်ဘၢပှၤ, ဒီးနဆှၢခီဖျိပှၤ လၢတနံၤဘၣ်တနံၤ တသီဘၣ်တသီ တလါဘၣ်တလါ, ပလဲၤခီဖျိပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤအဃိ တၢ်ဘျုးဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တၢ်အဒိၣ်ကတၢၢ် ပစံးဘျုးနၤလၢနဟ့ၣ်ပှၤတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဒံးနၤလၢတၢ်သဘျ့ ဒီးတၢ်တြီမၤတံာ်တာ်ပကျဲတအိၣ်တၢ်မနုၤမးဘၣ်, ဒီးပန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအသိး တကတီၢ်ဘၣ်တကတီၢ် လၢပကဘူၣ်ထီၣ်ဘါထီၣ်နၤအဃိဒီး ပစံးဘျုးက့ၤနၤ လၢဟါဒီးကတီၢ်နၣ်ရံၣ်ဝဲအံၤ အိၣ်ဒီးတၢ်မၤလိယွၤအကလုၢ်ကထါ, နကလုၢ်ကထါလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်, အဃိဒီးပဃ့ကညးကစၢ်သးဘိယွၤလီၤ. ပကွဲမုာ်ကစၢ် ကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီအံၤ တၢ်ရဲၣ်တၢ်ကျဲၤခီၣ်ထံးခၢၣ်သးကတၢၢ်ကျဲၤအသးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤက့ၤပသရၣ်ဒိၣ်လၢတၢ်စံးတၢ်ကတိၤနကလုၢ်ကထါအပူၤန့ၣ်ဒီး, ပျဲနသးမုၢ်စီဆှံမၤတၢ်လၢအပူၤ, ပျဲနသးမုၢ်စီဆှံဒုးစံးဒုးကတိၤအီၤ, ဒီးဒ်အဝဲနီၢ်ကစၢ်ဒၣ်ဝဲကတဲာ်ကတီၤတ့ၢ်လံအသးဂ့ၤဂ့ၤဘၣ်ဘၣ်အသိးန့ၣ်ဒီး, တဟါညါအံၤ ကစၢ်ယွၤအကလုၢ်ကထါကကတိၤတၢ်ဒီးပဝဲ ခီဖျိလၢသရၣ်ဒိၣ်နီၢ်ကစၢ်ဒၣ်ဝဲအဃိဒီးကစၢ်ဧၢ, ဆိၣ်ဂ့ၤက့ၤပသရၣ်ဒိၣ်, ဟ့ၣ်အီၤနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, လၢတၢ်က့ၤခီအံၤနီၢ်ပှၤယွၤအကလုၢ်ကထါလၢမုၢ်တဟါညါအံၤစ့ၢ်ကီး, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပဝဲလၢအမ့ၢ်နပှၤဂီၢ်မုၢ်သ့ၣ်တဖၣ်လီၤ. ပတၢ်ဟဲဆူနခီၣ်ထံးမဲာ်ညါ, ဒီးပပာ်ဖှိၣ်ထီၣ်ပသးတဟါညါအံၤန့ၣ်, ပတအိၣ်ဝဲဒၣ်တၢ်ဆၢကတီၢ်တပူၤဃီတလိၣ်ဃီဘၣ်. ဘၣ်ဆၣ်သနာ်က့ဒီး, ပတၢ်ဆၢကတီၢ်မ့ၢ်တဒ်သိးနာ်က့ဒီး ပအိၣ်လၢကစၢ်ယွၤအခီၣ်ထံးလၢတၢ်ဘူၣ်ထီၣ်ဘါထီၣ်က့ၤယွၤ, မ့ၢ်ဒၣ်တၢ်တမံၤဃီလီၤ. ကစၢ်ယွၤကဆိၣ်ဂ့ၤက့ၤပှၤယွၤအပှၤဂီၢ်မုၢ်ကိးဂၤဒဲး, လၢပာ်ဖှိၣ်ထီၣ်သးလၢနခီၣ်ထံးမဲာ်ညါလၢသရိာ်ပူၤမ့ၢ်ဂ့ၤ, လၢတၢ်လီၢ်အယံၤလၢထံဂုၤကီၢ်ဂၤ, ဒီးတကးနီၢ်နီၢ်လၢဟံၣ်လၢဃီ, ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး, ဒီးကစၢ်ယွၤသးမုၢ်စီဆှံကမၤတၢ်လၢ ပဝဲသ့ၣ်တဖၣ်ကိးဂၤဒဲးပပူၤလၢပတၢ်အိၣ်လၢကစၢ်အခီၣ်ထံးမဲာ်ညါတဘျီညါအံၤ, နီၣ်ထီၣ်ထီၣ်ကွံာ် သူၣ်ဃၢသးဃၢ တၢ်ကၢၣ်တၢ်ကျူ တၢ်ဆူးတၢ်ဆါလၢမၤတံာ်တာ်ပှၤမ့ၢ်အိၣ်ဒၣ်ကယဲၢ်, ကစၢ်ကမၤဟါမၢ်ကွံာ်န့ၢ်ပှၤ, ဒီးပကအိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီ, ခီဖျိလၢပအိၣ်ဘၣ်လၢကစၢ်ယွၤအဂၢၤပူၤတဟါညါကသ့န့ၣ်, ဆိၣ်ဂ့ၤက့ၤပှၤ ပဝဲလၢမ့ၢ်နပှၤဂီၢ်မုၢ် နဖိမုၣ်ဖိခွါသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးစဲးဖီကဟၣ်လၢပသုအိၣ်ပအးလီၤလၢနစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်စ့ၢ်ကီးတက့ၢ်. ဆိၣ်ဂ့ၤဘၣ်စ့ၢ်ကီးပလဲ connection သ့ၣ်တဖၣ်ကဂ့ၤ ကဘၣ်လီၢ်ဘၣ်စး, ဒီးမ့ၣ်အူဖးဆါစ့ၢ်ကီးကဂ့ၤကဘၣ်လီၢ်ဘၣ်စး, ဒီးတၢ်ခဲလၢာ်ခဲဆ့ကလဲၤအသးလၢအဂ့ၤအဝါလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ပတၢ်ရဲၣ်တၢ်ကျဲၤ, ဒီးပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါသ့ၣ်တဖၣ် ကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလဲလဲ, ကသ့န့ၣ်ပလိၣ်ဘၣ်နတၢ်မၤစၢၤ ဝံသးစူၤဆိၣ်ဂ့ၤဒီး ပၢၤက့ၤပတၢ်ဘူၣ်တၢ်ဘါတကတီၢ်အံၤန့ၣ်တက့ၢ်. ဆိၣ်ဂ့ၤက့ၤပုၢ်ဒ့မုၣ်သရၣ်မုၣ်လၢဖီၣ်စဲးဖီကဟၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးဖိမုၣ်လၢဒ့န့ၢ်ပှၤတၢ်စ့ၢ်ကီး ဃိဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဆိၣ်ဂ့ၤက့ၤမုၢ်ဟါနၣ်ရံၣ်ဝဲအံၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတၢ်သးဝံၣ်စံးထီၣ်ပတြၢၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, ခဲလၢာ်ခဲဆ့ပဒိးပၢဒိးဆှၢပဒိးအးလီၤလၢနစုပူၤ, ဒီးပကွဲမုာ်နၤလၢနကအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီအံၤကလဲၤအသးဂ့ၤဂ့ၤဘၣ်ဘၣ်တက့ၢ်. လၢခရံာ်ကစၢ်မံၤပဃ့ဒီးပစံးဘျုးနၤ ပဒိးအးလီၤက့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤ ဒ်ပသးဝံၣ်ညီနုၢ်တ့ၢ်အီၤအသိးလီၤ. ထါသးဝံၣ်နီၣ်ဂံၢ် 1, ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ်, ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤစံးယၤဟဲ, ပဘၣ်သကိးပယွၤတက့ၢ်. အလၢယသးဒိၣ်ဖျၢၣ်, ယထီၣ်စံးယကစၢ်, ဒီးစံးပတြၢၤကစၢ်ဖဲန့ၣ်, စံးယိၤအလီၢ်မုၢ်မုၢ်, ကညးလၢတၢ်အဘျုး, ဒီးခုဒီးဘျုးကရၢဃာ်အီၤ, ဖဲန့ၣ်ပဒုးအိၣ်ဖျါ, ပတၢ်ဒုးနကဲနၤ, တၢ်သးခုကစီၣ်ဆှၢအကစီၣ်, ဒၤဝံးဖိခွါဖးထီၣ်က့ၤ မ်လၢတၢ်ဃူတၢ်မုာ်, အိၣ်လၢနခိၣ်ဒိၣ်လၢ်, နဘၣ်နပှၤဝ့ၢ်ဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ, နတၢ်မၤလၢတၢ်ခဲ တၢ်ဆိၣ်ဂ့ၤအကဘၣ်အီၤသု. ပစံးဘျုးဘၣ်က့ၤယွၤအပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဒီးပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ပကဖးဒိကနၣ်ဝဲဒၣ် လံာ်စီဆှံဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢဝဲလၢတဟါညါအံၤ, ဖျါဝဲဒၣ်ဖဲလံာ်ယိၤၡူအဆၢဒိၣ် 10, အဆၢဖိ 12 ဒီးတုၤလၢ 14, လံာ်ယိၤၡူအဆၢဒိၣ် 10, အဆၢဖိ 12 ဒီးတုၤလၢ 14. တုၤနုၤတုၤစုမုၢ်တနံၤလၢယွၤဟ့ၣ်လီၤကွံာ်ပှၤအမိၢ်ဖိလၢပှၤအံၣ်စရ့လးဖိအမဲာ်ညါန့ၣ်, စီၤယိၤၡူကတိၤတၢ်ဒီးယွၤ, ဒီးစံးဝဲဒၣ်, လၢအံၣ်စရ့လးအမဲာ်ညါ, မုၢ်ဧၢ, အိၣ်ကတီၢ်လၢကံဘိၣ်အလိၤ, ဒီးလါဧၢ, လၢအယၤလိာ်အကစၢၢ်ကဆူန့ၣ်တက့ၢ်. ဒီးမုၢ်န့ၣ်အိၣ်ကတီၢ်, ဒီးလါန့ၣ်ဆၢထၢၣ်, တုၤပှၤဂီၢ်မုၢ်မၤဆၢတၢ်အၢလၢအဒုၣ်အဒါအလိၤလီၤ. အအံၤကွဲးအသးလၢလံာ်ယၤၡူၢ်အပူၤန့ၣ်တမ့ၢ်ဘၣ်ဧါ. ဒီးမုၢ်န့ၣ်အိၣ်ကတီၢ်လၢမူခိၣ်အသးကံၢ်ပူၤ, ဒီးတနံၤဒီနံၤညါဃၣ်ဃၣ် တလဲၤလီၤဘၣ်. ဒီးဒ်သိးယွၤကကနၣ်ပှၤကညီအကလုၢ်ဒီး, လၢသီမ့ၢ်ဂ့ၤ, လၢခံမ့ၢ်ဂ့ၤ, မုၢ်တနံၤဒ်န့ၣ် ဝဲကစၢ်ဖိမုၣ်ဖိခွါ ထူထူတီၤတီၤ ကိးဒ်နီၢ်ဂၤဒဲးန့ၣ်, မ့ၢ်ပတၢ်ဆၢဂ့ၤဆၢဝါ ဒုးသ့ၣ်နီၣ်ထီၣ်လိာ်သကိးသး ပကစၢ်ခရံာ်တၢ်ကတိၤန့ၣ်လီၤ. တဟါညါအံၤ ပဝဲကစၢ်ဖိမုၣ်ဖိခွါကိးဂၤဒဲး လၢပဟဲမၤလိကစၢ်ကလုၢ်ကထါ ဒီးယဆိကမိၣ်တနီၤကအဲၣ်ဒိးဟဲဝဲဒၣ်, ဘၣ်ဆၣ်ခီဖျိလၢတၢ်မနုၤလဲၣ်, ဟဲတၢ်စု အဃိန့ၣ် မုၢ်ကမ့ၢ်သုတချုးအခါ သုဘါထုကဖၣ်ဒံးဧါ. ကစၢ်ယွၤဧၢ, မုၢ်လွံၢ်နံၤ တနွံမးတဘျီလီၤ. ပကဟဲမၤလိကစၢ်ကလုၢ်ကထါအဂီၢ်န့ၣ်ဘၣ်မနုၤလဲၣ်, တၢ်စူၢ်ပသံးအဃိန့ၣ် ကစၢ်ဒ်သိးပကဟဲမၤလိဘၣ်ကစၢ်ကလုၢ်ကထါအဂီၢ်, မ်မူခိၣ်တခါအံၤတုၤတက့ၢ်န့ၣ် သုဘၣ် အါတက့ၢ်ပမၤဒ်လဲၣ်. တၢ်စူၢ်နာ်ဧၢ စီၤသရၣ်မုၣ်, ပကဟဲမၤလိလံာ်စီဆှံ တနီၤနီၤဒ်ကတဲဒ်လဲၣ်. တၢ်စူၢ်အဃိဘၣ်မနုၤလဲၣ်, ပတလဲၤလၢၤဘၣ်. ကိးအသးနီၤ, အဃိန့ၣ် တဟါညါအံၤ ပဝဲလၢအမၤလိကစၢ်အကလုၢ်ကထါသ့ၣ်တဖၣ် ကိးဒ်နီၢ်ဂၤဒဲး, တဟါညါအံၤ ပတချုးမၤလိဒံးကစၢ်ယွၤအကလုၢ်ကထါန့ၣ် ယနၢ်ဟူဝဲဒၣ် Michael Jackson အဝဲဒၣ်ကဟဲမၤဝဲဒၣ်အ show ပွဲလၢ ယိၤကီၢ် တၢ်ကစူၤနီၤ, ဖဲန့ၣ်ဘျီန့ၣ် တၢ်တက့ၢ်ယိၤကီၢ်န့ၣ်အိၣ်ဒၣ် Buddhist ထံကီၢ်လီၤန့ၣ်, အဝဲသ့ၣ်လဲၤကိးဝဲဒၣ် မိၢ်တၢ်ဆယၤ လၢကဒီတဒၢန့ၢ်အီၤမူခိၣ်စူၤ, ဒီးပှၤမၤဝဲဒၣ် stage show ဒီတဘျီန့ၣ် တၢ်တစူၤဘၣ်, တသ့, တသ့, သ့. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပဝဲပကစၢ်ယွၤလၢပဘါအီၤန့ၣ် ပှၤဒိၣ်န့ၢ်အီၤအိၣ်ဒံးဧါ. အခါဒ်ပလဲၤခး, ဒီးအဝဲတ့ပှၤန့ၣ် မၢပပၢဟီၣ်ခိၣ်ဒီးတၢ်အိၣ်လၢအပူၤခဲလၢာ်န့ၣ် ပတူၢ်လိာ်ဧါ. ပတူၢ်လိာ်. ဘၣ်ဆၣ်အါတက့ၢ် ပဝဲပတအိၣ်မူဒ်သိး ယွၤအဖိသ့ၣ်တဖၣ် ဖဲန့ၣ် ပအိၣ်မူဒ်သိးတၢ်မနုၤလဲၣ်. ပှၤဂံၢ်စၢ်ဘါစၢ် တၢ်လၢပမၤမ့ၢ်တသ့န့ၣ် ဖျါလၢကစၢ်ယွၤနာ်က့, မၤဝဲတသ့ဖျါလဲၣ်. အဃိန့ၣ် မ့ၢ်တၢ်လၢတဟါညါအံၤ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးသးကစၢ်ယွၤအကလုၢ်ကထါ လၢလံာ်စီဆှံတတီၤအံၤန့ၣ်လီၤ. အဃိ တဟါညါအံၤ ပကမၤလိဝဲဒၣ်ကစၢ်ယွၤအကလုၢ်ကထါ လၢမ့ၢ်ဒၣ် တၢ်အိၣ်သးခဲလၢာ်အဖီခိၣ် ဘါထုကဖၣ်. တဟါညါအံၤ ပမၤလိဝဲဒၣ် ကစၢ်ယွၤအကလုၢ်ကထါ လၢတၢ်အိၣ်သးခဲလၢာ်အဖီခိၣ် ဘါထုကဖၣ်. အဃိဒီး တနံၤညါအံၤ အဆိကတၢၢ်ယအဲၣ်ဒိးဒုးသ့ၣ်နီၣ်ထီၣ်လိာ်, ဒုးသ့ၣ်နီၣ်ထီၣ်လီၤက့ၤ ပဝဲသ့ၣ်တဖၣ် လၢအမ့ၢ်ကစၢ်ဖိမုၣ်ဖိခွါ လၢတၢ်ဂ့ၢ်တၢတခါ ပကဖးသကိးလံာ်စီဆှံဒီး တဟါညါအံၤ ပကမၤလိဒီး အ့အ့ရှ့ရှ့လၢလံာ်စီဆှံအဆၢသ့ၣ်တဖၣ် ဒ်သိးပကဟံးန့ၢ်သးတၢ်ဂံၢ်တၢ်ဘါန့ၣ်လီၤ. တနံၤညါအံၤ လံာ်စီဆှံတဲဒၣ် ကစၢ်ယွၤတ့လီၤပှၤဒ်အက့ၢ်အဂီၤ, ဒီးအူနုာ်ဝဲဒၣ် တၢ်မူအသါ, ဒီးပကဲထီၣ်တၢ်မနုၤလဲၣ်, သးသမူ, ခီဖျိလၢပမ့ၢ်ပှၤအမူသ့ၣ်တဖၣ်န့ၣ်လီၤ. ခီဖျိလၢပမူအဃိန့ၣ် တနံၤအံၤကစၢ်ယွၤမၢပမူလၢတၢ်မနုၤအဂီၢ်လဲၣ်. လၢယွၤအလၤကပီၤအဂီၢ်အဃိဒီး, တနံၤညါအံၤကစၢ်ယွၤလၢအမ့ၢ်ပပၢ်အံၤ, အဝဲဒၣ် ဟ့ၣ်ပှၤတၢ်ခွဲးအယာ်တုၤလၢပကကဲဝဲဒၣ်ဖိတမ့ၢ်, န့ၢ်သါဃုာ်တၢ်ဒီးတမ့ၢ်, အဃိန့ၣ် တၢ်ဂ့ၢ်တၢတခါကဟ့ၣ်ပအိၣ်လၢဟီၣ်ခိၣ်တဘ့ၣ် မဲာ်ဖံးခိၣ်တမ့ၢ်ဧါ. အဃိန့ၣ် ပဝဲသ့ၣ်ကိးဂၤဒဲး ပကဖးလံာ်စီဆှံအဆိတဆၢ လၢပကဖးဒီးဒုးသ့ၣ်နီၣ်ထီၣ်လိာ်သကိးက့ၤ ပဝဲသ့ၣ်တဖၣ် ပသးကိးဂၤဒဲးန့ၣ် မ့ၢ်ဒၣ် 1 ယိၤဟၣ် အဆၢဖးဒိၣ် 5, ပကကွၢ်လံာ် 1 ယိၤဟၣ် အဆၢဖးဒိၣ် 5, လၢတဟါညါအံၤ ပကဒုးသ့ၣ်နီၣ်လီၤက့ၤပသး, ဘၣ်မနုၤလဲၣ် ပလီလီၤမၤပသးပ့ၤနီၣ်လီၤပသးအဃိန့ၣ်, မ့ၢ်ကစၢ်အဖိမုၣ်ဖိခွါ လၢအအိၣ်ဒီးယွၤအက့ၢ်အဂီၤ အိၣ်ဒီးယွၤအစိကမီၤလၢလၢပှဲၤပှဲၤလီၤ. 1 ယိၤဟၣ်အဆၢဒိၣ် 5 အဆၢဖိ 3 န့ၣ်တဲဝဲဒၣ်ဒ်လဲၣ်. 1 ယိၤဟၣ် 5 အဆၢဖိ 3 တဲလဲၣ်, အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပတိၢ်န့ၢ်အတၢ်မၤလိာ်လီၤ. ဒီးအတၢ်မၤလိာ်န့ၣ် တကီတခဲဘၣ်လီၤ. 4 အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ် မ့ၢ်အအံၤ, ပတၢ်နာ်လီၤ. တနံၤအံၤပအိၣ်ဖျဲၣ်လၢကစၢ်ယွၤအဝံၤလံဧါ. အဆိတၢ်ပိာ်ထွဲဒီးခံတၢ်မနုၤလဲၣ်, ပဘၣ်မၤနၢၤဟီၣ်ခိၣ်. အဃိတဘၣ်တဲလၢပကမၤနၢၤဟီၣ်ခိၣ် ပနီၢ်ကစၢ်ဒၣ်ပနၢၤလီၤပသး, တနၢၤလီၤပသးဘၣ်. အအံၤန့ၣ်မ့ၢ်လံာ်စီဆှံအဆၢ လၢပဝဲသ့ၣ်တဖၣ် တၢ်ဒုးသ့ၣ်နီၣ်လီၤက့ၤပသး လၢတဟါညါအံၤ ပကဆိကမိၣ်အီၤ, ကွၢ်ကဒီးခံဆၢတဆၢ လၢပကထံၣ်ဘၣ်လၢလံာ်စီဆှံပူၤန့ၣ်လီၤ. အအံၤစ့ၢ်ကီး မ့ၢ်လံာ်စီဆှံတဆၢလၢ ပကဒုးသ့ၣ်နီၣ်ထီၣ်လိာ်သကိးက့ၤ ပသးလၢလံာ်စီဆှံအတၢ်မ့ၢ်တၢ်န့ၣ်လီၤ. 2 တံၤမသ့း အဆၢဖးဒိၣ် 1 အဆၢဖိ 7, 2 တံၤမသ့း အဆၢဖးဒိၣ် 1 အဆၢဖိ 7 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢ ပသးသုး, တမ့ၢ်ဘၣ် မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤန့ၣ်လီၤ. တနံၤညါအံၤ ပှၤလၢအကဒံကဒါ, ပှၤလၢအဘၣ်ယိၣ်ဘၣ်ဘီတၢ်သ့ၣ်တဖၣ်, တနံၤညါအံၤ ကစၢ်ယွၤတဲဒၣ် ယဟ့ၣ်လီၤသုလၢတၢ်သးသူၣ်တမ့ၢ်ဘၣ်, ယဟ့ၣ်လီၤသုလၢတၢ်မနုၤလဲၣ်, ဟ့ၣ်လီၤသုလၢတၢ်မနုၤလဲၣ်, တၢ်စိတၢ်ကမီၤန့ၣ်လီၤ. အဃိန့ၣ် ပမ့ၢ်ကစၢ်ယွၤအဖိ လၢတနံၤညါအံၤ ကစၢ်ယွၤအိၣ်ဒီးတၢ်တိာ်ဖးဒိၣ်, ယံးရမံယၤ 29 အဆၢဖိ 11, ပကဖး အတဆၢဒု ပဖးဝံၤဒီး ပကစးထီၣ်က့ၤပတၢ်မၤလိန့ၣ်လီၤ. ယံးရမံယၤ 29 အဆၢဖိ 11 ပရူးကိးဘျီဒီး ယဆိကမိၣ်လၢပကြၢးရူးအလိၣ်တၢ်မးဘၣ်လံနီၤ. အဂ့ၢ်ဒ်အံၤ, ညါတၢ်ကူၣ်လၢယကူၣ်လၢသုဂီၢ်လီၤ. တၢ်ကူၣ်ဘၣ်ဃးဒီး တဲဝဲဒၣ်ဒ်လဲၣ်, 11 န့ၣ်တဲလဲၣ်, ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. အဃိတနံၤအံၤ ပမ့ၢ်ကစၢ်ယွၤအဖိ, ယွၤအတၢ်အၢၣ်လီၤသ့ၣ်တဖၣ်အံၤ အါတက့ၢ်ပပာ်ဒၣ်လၢလံာ်စီဆှံပူၤလီၤဧၢ. တနံၤအံၤတၢ်လၢယွၤအတၢ်အၢၣ်လီၤန့ၣ် ကဘၣ်အိၣ်ဝဲဒၣ်လၢပပူၤ, အဃိဟါဒီးဆၢကတီၢ်နၣ်ရံၣ် ပကမၤလိသကိးကစၢ်အကလုၢ်ကထါ လၢတဟါညါကစၢ်ယွၤမၤတၢ်လၢအခ့အပှၤသ့ၣ်တဖၣ်အဂီၢ် လၢတၢ်အိၣ်သးခဲလၢာ်န့ၣ် မၤထုကဖၣ်. ကဲ, တဟါညါအံၤတၢ်ဂ့ၢ်လၢပကမၤလိအဆိကတၢၢ် လၢပကဟံးန့ၢ်အီၤန့ၣ် မ့ၢ်ဝဲဒၣ် ပကဟံးန့ၢ်တၢ်မၤလိလၢစီၤယိၤၡူ လၢတၢ်ကွၢ်ဆၢၣ်မဲာ်တၢ်အိၣ်သးအဖီခိၣ်လီၤ. ပကကွၢ်ဒၣ်ဖဲလံာ်ယိၤၡူ အဆၢဖးဒိၣ် 10 န့ၣ် မုၢ်ဂၢ်ပသရၣ်မုၣ်ဖးထီၣ်ဝဲဒၣ် ပမ့ၢ်ကနၣ်လီၤတံၢ်လီၤဆဲးန့ၣ် ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်မ့ၢ်တၢ် ဒီးကစၢ်ယွၤအတၢ်ပာ်လုၢ်ပာ်ပှ့ၤဖိသ့ၣ်တဖၣ်အကလုၢ်န့ၣ်လီၤ. ပကထံၣ်ဘၣ်ဒၣ်ဖဲအံၤ လီၤဆီဒၣ်တၢ် ကစၢ်ယွၤကလုၢ်ကထါ တဲဝဲဒၣ်ဟ့ၣ်လီၤဝဲဒၣ် စီၤယိၤၡူဒီးပှၤအံၣ်စရ့လးအဖိသ့ၣ်တဖၣ် လၢပှၤအၤမိၣ်ဖိ လၢအံၣ်စရ့လးအစုပူၤလံ. ကစၢ်ယွၤဟ့ၣ်လီၤ ပှၤအၤမိၣ်ဖိလၢအံၣ်စရ့လးအစုပူၤလံ. ဒီးတၢ်မၤအသးလၢအံၣ်စရ့လး မၤနၢၤဝဲဒၣ်ပှၤအၤမိၣ်ဖိ, အဝဲသ့ၣ်တဖၣ်ဒုးတၢ်ဒီးပှၤအၤမိၣ်ဖိ ဖဲမုၢ်ဟါလီၤ မုၢ်ကလီၤနုာ်လီၤ. ဖဲန့ၣ်စီၤယိၤၡူကွၢ်ထီၣ်ဝဲဒၣ် ဒုၣ်ဒါသ့ၣ်တဖၣ်အိၣ်ဒံးအါမးဒံး, အဝဲမၤဝဲတဝံၤဒံးဘၣ်. စီၤကဘၣ်ဆဲးမၤဝဲဒ်လဲၣ်, မုၢ်ကဟါလီၤ, တၢ်မၤတဝံၤဒံးဘၣ်. မ့မ့ၢ်ပဝဲသ့ၣ်တဖၣ် ပကမၤဒ်လဲၣ်, ပကဆိကမိၣ်ဒ်လဲၣ်. ဘၣ်ဆၣ်စီၤယိၤၡူ တဲဒၣ်ဒ်လဲၣ်, ကွၢ်ထီၣ်ဆူမူခိၣ်ဘျီ အဝဲဒၣ်တဲဝဲဒၣ်ဒ်လဲၣ်, မုၢ်ဧၢ, အိၣ်ကတီၢ်လၢကံဘိၣ်, လါဧၢ, လၢအါယလိာ်အကစၢၢ်ကဆူၣ်န့ၣ်တက့ၢ်. စီၤယိၤၡူ တၢ်အိၣ်သးတၢ်မၤအသးဒီးန့ၣ် အဝဲဒၣ်တဲပျးမတၤလဲၣ်. ကစၢ်ယွၤလၢကစၢ်ယွၤအိၣ် ဟံးန့ၢ်န့ၢ်ပှၤမူဒါ လၢတနံၤညါအံၤ မုၢ်သုတလီၤနုာ် ဒီးလါသုတလဲၤတၢ်ဆူညါန့ၣ်တက့ၢ်. ပဝဲဆိကမိၣ်ကွၢ်, တၢ်ထုကဖၣ်တခါအံၤ ကြၢးဘါထုကဖၣ်ကစီဒီဧါ. တဒိၣ်တလၢ, ခဲအံၤပဘါထုကဖၣ်ဘူးဧါ, မၤသးဒ်လဲၣ်, ဖျါပသးဒ်သိးတၢ်မနုၤလဲၣ်, တကြၢးလၢၤကီးဘၣ်မး, ဖျါသးဒ်န့ၣ်စ့ၢ်. တၢ်နကဘါထုကဖၣ်လၢမုၢ်အိၣ်ကတီၢ်, နကဘါထုကဖၣ်လၢလါအိၣ်ကတီၢ်, တၢ်တခါမ့တမ့ၢ်တၢ်ထုကဖၣ်ဆံးဆံးဖိန့ၣ်, ဘၣ်ဆၣ်လံာ်စီဆှံတဲဝဲဒၣ် ဖဲစီၤယိၤၡူ ဘါထုကဖၣ်ဝဲဒၣ် အအံၤကဲထီၣ်သးသ့ဧါ. မုၢ်န့ၣ်အိၣ်ကတီၢ်ပူၤဧါဖဲန့ၣ်, သုနၢ်ဟူမုၢ်အိၣ်ကတီၢ်တဘျီဘျီဧါန့ၣ်, အိၣ်ကတီၢ်ကဖျဲးဧါ, အိၣ်ကတီၢ်ကသ့ဧါမုၢ်န့ၣ်, တၢ်တခါအံၤကဲထီၣ်သးကသ့ဧါ. မုၢ်အိၣ်ကတီၢ် လါအိၣ်ကတီၢ်ကသ့ဧါ ကဖျဲးဧါ, ဘၣ်မနုၤလဲၣ်ဆိဘၣ်မနုၤလဲၣ်, ဟီၣ်ခိၣ်တဘ့ၣ်ဘၣ်တရံးသးမး, ဆိုပမ့ၢ်ဆိကမိၣ်က့ၤ ဖြစ်နိုင်ခြေ တအိၣ်ဘၣ်. ဘၣ်ဆၣ်ပထံၣ်ဘၣ်တၢ်လၢစီၤယိၤၡူဘါထုကဖၣ်န့ၣ်, တၢ်လၢအဝဲမၤဝဲဒၣ်တသ့, ဒီးဘါထုကဖၣ်လၢကစၢ်ယွၤန့ၣ် တၢ်မၤသးဒ်လဲၣ်, တဲမုၢ်အိၣ်ကတီၢ်ဒ်အဝဲစံးဝဲဒၣ်အသိး, စီၤဘါထုကဖၣ်ဝံၤလီၤမုၢ်န့ၣ်ဘၣ်မနုၤလဲၣ်, အိၣ်ကတီၢ်လိၤလီၤ. လါနာ်က့ဘၣ်မနုၤလဲၣ်, အိၣ်ကတီၤဝဲဒၣ်အဃိန့ၣ် ပထံၣ်ဘၣ်လၢအဝဲသ့ၣ် ဆဲးမၤဝံၤက့ၤဝဲဒၣ် အတၢ်ဖံးတၢ်မၤ ဒီးတၢ်ဂ့ၢ်တခါအံၤ နီၢ်ကီၢ်တနီၢ်ကီၢ်န့ၣ် ပကထံၣ်ဘၣ်လၢလံာ်ယၤၡ့အပူၤန့ၣ် ကွဲးနီၣ်ဝဲဒၣ်တၢ်ဂ့ၢ်တခါအံၤ လီၤတံၢ်လီၤဆဲးန့ၣ်လီၤ. အဃိလီၤကမၢကမၣ်ဒိၣ်မး. တနံၤညါအံၤ ပဝဲသ့ၣ်တဖၣ် ဖဲ 14 တဲလဲၣ်, ဒ်သိးယွၤကနၣ်ပှၤကညီအကလုၢ် ပဝဲသ့ၣ်တဖၣ်ပဆိကမိၣ်ကွၢ်အံၤ တၢ်တခါဒုးတကြၢးဘါထုကဖၣ်ဘၣ်ဧါ, တၢ်တခါဒုးဂၤကံကဲးတလၢ ဘၣ်ဆၣ်စီၤယိၤၡူ ဝဲဒၣ်ဘါထုကဖၣ်ဒၣ်ကစၢ်ယွၤ ဒိကနၣ် ဒီးကစၢ်ယွၤ မၤကတၢၢ်ဝဲဒၣ် ပာ်ကတီၤဝဲဒၣ်မုၢ် ဒီးလါ လၢတၢ်ဒုးတဘျီန့ၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကဆိကမိၣ်သကိး ကစၢ်ယွၤလၢအမ့ၢ်သ့တၢ်လၢာ်ကစၢ်တဂၤအံၤ တဲဝဲဒၣ်ဟီၣ်ခိၣ်န့ၣ်အိၣ်လၢတၢ်မနုၤအပူၤလီၤလဲၣ်. ပျးသုယစုဖိဒံးဒီးတၢ်မနုၤလဲၣ်, အိၣ်လၢအစံညါသးအလိၤလီၤ. အဃိပဝဲသ့ၣ်တဖၣ်လၢပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကစၢ်ယွၤလၢပဘါအီၤန့ၣ် တနံၤညါအံၤ နကဟ့ၣ်အီၤအခွဲးထဲလဲၣ်, နဟ့ၣ်အီၤတၢ်လီၢ်ထဲလဲၣ်, တနံၤညါအံၤ နမၢအမၤတၢ်လၢနဂီၢ်ထဲလဲၣ်, တုၤနဟ့ၣ်လံန့ၣ် တနံၤညါအံၤ ကစၢ်ယွၤမၤဒ်နထုကဖၣ်အသိးန့ၣ်လီၤ. န့ၣ်မ့ၢ်တၢ်တခါညါအံၤ ပဝဲသ့ၣ်တဖၣ် ပမၤလိန့ၢ်တၢ်လၢ စီၤယိၤၡူအတၢ်ထုကဖၣ်န့ၣ်လီၤ. အအံၤကဲထီၣ်သးတသ့ဘၣ်, တကဲထီၣ်ဘူးအသးနီတဘျီဘၣ်. ဘၣ်ဆၣ်ဖဲစီၤယိၤၡူဘါထုကဖၣ်န့ၣ် အဝဲဒၣ်ကစၢ်ယွၤမၤန့ၢ်အီၤလီၤ. ယဖးဘၣ်တၢ်ကွဲးတခါ, ဖိသၣ်တဂၤလဲၤထီၣ်ကၠိ, လဲၤထီၣ်ကၠိဒီး တဂၤန့ၣ်လီၤတဲာ်ဒီး တဂၤမးန့ၣ်လီၤတဲာ်ဒီးအစု, အတၢ်လီၤတဲာ်ဒီးအစုန့ၣ် စုသၢဘိအံၤန့ၣ်, ခီဖျိလၢဘၣ်ဒီးတဂၤအမၢ်အဃိန့ၣ် အဃံထီၣ်တဲာ်သၢဘိလီၤ. ဒီးထီၣ်တဲာ်သၢဘိလီၤ လဲၤပျးလၢကသံၣ်သရၣ်, ကသံၣ်သရၣ်နာ်က့တၢ် အတၢ်လဲၤခီဖျိအါလံန့ၣ်, တဲဝဲဒၣ်နဖိဒုး အစုကက့ၤထီဒ်သိးမဲာ်ညါဒုး တမ့ၢ်ကန့ၣ်လၢၤ အဒိၣ်ကတၢၢ်ဒုး အစုကဖုၣ်ဝဲဒၣ်သၢဘိန့ၣ်, ဒီးခီဖျိလၢအစုအထူၣ်သ့ၣ်တဖၣ်တဲာ်လၢာ်အံၤန့ၣ် အစုမဲာ်လၢတမ့ၢ်ကထီၣ်လၢၤ ဖဲန့ၣ်အပၢ်န့ၣ်တဲဝဲဒၣ်, ယနာ်ယဖိန့ၣ် အစုန့ၣ် ကစၢ်ယွၤကက့ၤမၤဂ့ၤထီၣ်က့ၤအဂီၢ် ယဘါထုကဖၣ်လီၤ. ကသံၣ်သရၣ်ဟဲတဲပျးဒၣ်ပၢ်တဂၤအံၤ, နဖိန့ၣ်ကမၤသးဒ်န့ၣ်န့ၣ်လီၤ. အပၢ်တဲဒၣ် ယဖိအစုကက့ၤဂ့ၤထီၣ်လီၤ. ဖဲန့ၣ်ကသံၣ်သရၣ်လဲၤထံၣ်ဝဲဒၣ်ဒီး အမါ ဒီးတဲဒၣ် နဝၤဒ်မ့ၢ် အဝဲဒၣ်တယူၢ်သးဆံးခိၣ်နီၤ, တၢ်လၢကဲထီၣ်တသ့လၢၤဘၣ်န့ၣ် အဝဲနာ်ဝဲဒ်လၢကစၢ်ယွၤကမၤအဖၢလီၤ. ဘါထုကဖၣ်ဝဲ, ပှၤဘိးဃာ်အစု, ပှၤဘိးဃာ်အစု, တုၤပှၤကအီၣ်ထီၣ်အနံၤန့ၣ်, ပှၤဘါထုကဖၣ် ကစၢ်ယွၤဧၢ, ယၤ, ယတမ့ၢ်တၢ်နီတမံၤမး နဟံးဟီၣ်ခိၣ်နတ့ဒီး ယမူသ့, ဒီးယနာ်နၤလၢတၢ်ခဲလၢာ်နမၤသ့န့ၣ် အခံယဲၢ်, ကသံၣ်သရၣ်ဒုးတမ့ၢ်ကစၢ်ယွၤဘၣ်. တဲဝဲဒၣ်လၢယစုန့ၣ်, ယဖိန့ၣ်အစုသၢဘိန့ၣ်ကဖုၣ်ထီလီၤ. ဒီးအစုမဲာ်န့ၣ်လၢဝါတထီၣ်ဘၣ်. ကစၢ်ဧၢ, နသးပာ်ဖျါထီၣ် နမၤသ့ လၢတနံၤညါအံၤ ဟီၣ်ခိၣ်မၤတသ့, တၢ်ဒုးဝဲဒၣ်ရှဲလီၤ. နသးပာ်ဖျါထီၣ် နမၤသ့ လၢဟီၣ်ခိၣ်ဖိမၤတသ့. အဃိတနံၤပဝဲသ့ၣ်တဖၣ်, ယဖးလံာ်စီဆှံ လံာ်တၢ်ဒိတခါအံၤဘျီ အံၣ်စဲဃဲၤနီၤ. တနံၤအံၤတၢ်လၢပှၤကညီန့ၣ် မၤတၢ်သ့ကစီဒီး ခဲလၢာ်ဒုးတသ့ဘၣ်. ဘၣ်ဆၣ်တနံၤအံၤကစၢ်ယွၤလၢမ့ၢ်သ့တၢ်လၢာ်, ဒီးဟ့ၣ်ပှၤတၢ်စိတၢ်ကမီၤလၢပကမၤနၢၤဟီၣ်ခိၣ်, အိၣ်ဒီးတၢ်မုၢ်လၢ်လၢပဝဲသ့ၣ်တဖၣ်အဂီၢ်ဖးဒိၣ်, တကးဒံးဘၣ်အတ့လီၤပှၤထဲယံာ်သုလၢတၢ်သးသုတမ့ၢ်ဘၣ်တဂၤအံၤန့ၣ်, တနံၤညါအံၤ ဖဲပဘါထုကဖၣ် အဝဲဒၣ်တလဲၤသဒၣ်ဝဲဘၣ်. ဖဲန့ၣ်ဖဲကသံၣ်သရၣ်အိးထီၣ်ဝဲဒၣ်အစု, ကသံၣ်သရၣ်ကမၢကမၣ်ဘၣ်သး, အစုသၢဘိန့ၣ် ဒ်အလီၢ်လီၢ် ဒီးအမဲာ်သ့ၣ်တဖၣ် ဟဲက့ၤထီၣ်ဝဲဒၣ်အသီဘျီ, ကသံၣ်သရၣ်တဲတၢ်ဒ်အံၤဒုး ပဝဲပမၤတဘၣ်ဘၣ်. အဃိန့ၣ် ပၢ်တဂၤအံၤသ့ၣ်ညါဝဲဒၣ် အအံၤမ့ၢ်ကစၢ်ယွၤမၤတၢ်လီၤ. အဃိတနံၤအံၤပဝဲသ့ၣ်တဖၣ် တၢ်လၢပမၤတသ့အိၣ်ဧါ, အိၣ်ပသ့, မ့ၢ်ပပျဲ ကစၢ်ယွၤမၤတၢ်လၢပှၤမၤတသ့, ပမၤတသ့အဆၢကတီၢ်န့ၣ် မ့ၢ်ပဆၢထံၣ်ဘၣ်တၢ်လီၤလး တၢ်အဒိၣ်သ့ၣ်တဖၣ် ခီဖျိလၢကစၢ်ယွၤမၤကဖျါအီၤန့ၣ် ပကဟ့ၣ်ကစၢ်ယွၤကမၤတၢ်လၢပတၢ်အိၣ်မူပူၤ ဒ်စီၤယိၤၡူး မၤတသ့လၢၤဘၣ်, မုၢ်ကလီၤနုာ်လီၤ နမၤကဘၣ် မၤနတမ့ၢ်ကစၢ်ယွၤန့ၣ်, မၤသးတုၤအဝဲဒၣ်အးလီၤဝဲဒၣ် ကစၢ်ယွၤဧၢ, မ်မုၢ်အိၣ်ကတီၢ်, မ်လါအိၣ်ကတီၢ်န့ၣ်, ကစၢ်ယွၤဒိကနၣ်အဖိသ့ၣ်တဖၣ်အကလုၢ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ယံးရမံယၤ 33 ပရူးဘၣ်ကိးဂၤဒဲးလီၤ တဲဒၣ်ဒ်လဲၣ် ကိးထီၣ်ယၤတက့ၢ်, ယကစံးဆၢသု, မ့ၢ်ဘၣ်, ဖဲန့ၣ်တဲဝဲဒၣ်ဒ်လဲၣ်, ယကဒုးနဲၣ်နၤလၢ တဲဝဲဒၣ်တၢ်မနုၤလဲၣ်, တၢ်အဒိၣ်, တနံၤအံၤတၢ်ဆံးဆံးဖိန့ၣ် ကစၢ်ယွၤမၤသ့အသိးန့ၣ်တၢ်မနုၤလဲၣ်, တၢ်သ့ၣ်တဖၣ်အံၤအဖီခိၣ်န့ၣ်, ကစၢ်ယွၤတဲ ယကဒုးနဲၣ်သုတၢ်အဒိၣ်အထီဃုာ်ဒီးတၢ်မနုၤလဲၣ်, တၢ်လီၤလး, တၢ်လီၤလးလၢတၢ်မနုၤလဲၣ်, နတသ့ၣ်ညါဘၣ်, တၢ်လီၤလးလၢနတသ့ၣ်ညါဘၣ်. အဃိပဝဲသ့ၣ်တဖၣ်တနံၤညါအံၤ ပအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ်, တၢ်ကွၢ်ဆၢၣ်မဲာ်, တၢ်ကီတၢ်ခဲ, တၢ်ဆီၣ်သနံး, တၢ်တကျါအံၤန့ၣ် ဘၣ်ဆှၢအီၤတန့ၢ်ဘၣ်. ဘၣ်ဆၣ်တနံၤအံၤပအိၣ်ဒီးကစၢ်ယွၤလၢအမ့ၢ်သ့တၢ်လၢာ်တဂၤ, လၢတဲဝဲဒၣ် ကိးထီၣ်ယၤ, ကိးထီၣ်ယၤ, ယကဒုးနဲၣ်သုတၢ်မနုၤလဲၣ်, တၢ်အဒိၣ်အထီ, တၢ်လီၤလးလၢနတသ့ၣ်ညါ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် သရၣ်ထူ Price အဝဲဒၣ် အတၢ်ကွဲးဖိတခါတဲဝဲဒၣ်ဒ်လဲၣ်, ယကလဲၤမၤတၢ်လၢကီၢ်အဖရံကၤန့ၣ်, ယကွၢ်, ယလဲၤတုၤလၢအဖရံကၤန့ၣ် ယကွၢ်ဖိသၣ်အဂၤဃိးဆံမျးကယၤန့ၣ် တဒိးခီၣ်ဖံးနီတဂၤဘၣ်. ဖဲန့ၣ်သးသ့ၣ်ညါအံၤတၢ်တၢ်လီၤ. ဖိသၣ်သ့ၣ်တဖၣ်အံၤကဒိးဘၣ်ခီၣ်ဖံးအဂီၢ် သးကွၢ်မၤဒ်လဲၣ်, သးကွၢ်အိၣ်အဂၤ 3000, စီၤဖိသၣ်ခီၣ်ဖံးအဂၤ 3000 စူၢ်မးတမ့ၢ်တၢ်ယၤ. ဖဲမ့ၢ် အဝဲကွဲးထီၣ်ဝဲဒၣ် ယအဲၣ်ဒိးလဲၤမၤတၢ်လၢအဖရံကၤ လီၤဆီဒၣ်ဖိသၣ်သ့ၣ်တဖၣ်အဂီၢ် mission လီၤ. ဒီးဖိသၣ်သ့ၣ်တဖၣ် ယကွၢ်ယကမၤ mission အဂီၢ် လီၤစဲးလိာ်ခီၣ်ဖံး, ပှၤလၢကမၤစၢၤယၤအိၣ်ဧါ, တယံာ်ဘၣ်, လံာ်ဟဲတုၤလၢအအိၣ်တဘ့ၣ်, ပစိတ်ဝင်စား နတၢ်မၤတခါအံၤ, ပစိတ်ဝင်စား ပကဟ့ၣ်နၤ ခီၣ်ဖံးအဆိတကကွဲၢ်လၢဖိသၣ်သ့ၣ်တဖၣ်အဂီၢ် အဝဲဃ့ဝဲထဲလဲၣ်, 3000 လီၤ. ဘၣ်ဆၣ်လၢန့ၣ် ခီမ့ၢ်န့ၣ်ဟ့ၣ်အီၤဒၣ်မနုၤလဲၣ် အကလီၢ် 10 န့ၣ်, တကကွဲၢ် လၢပကမၤစၢၤဆီၣ်ထွဲနၤအဂီၢ်လီၤ. အဃိန့ၣ် တနံၤညါအံၤ ကစၢ်ယွၤ အိၣ်ဒီးအတၢ်အၢၣ်လီၤလီၤတံၢ်လီၤဆဲး လၢပကဖးသကိးလံာ်စီဆှံ 1 ကရံၣ်သူး အဆၢဖးဒိၣ် 2 အဆၢဖိ 9 န့ၣ်, 1 ကရံၣ်သူး 2 အဆၢဖိ 9 တဲဝဲဒၣ်ဒ်လဲၣ်. တၢ်တခါအံၤလၢပရူးပူၤအါတက့ၢ်လီၤ. 1 ကရံၣ်သူး 2 အဆၢဖိ 9 တဲလဲၣ်, မ့မ့ၢ် 1 ကရံၣ်သူး 2 အဆၢဖိ 9, မ့မ့ၢ်ဒ်တၢ်ကွဲးအသးအသိးန့ၣ်, တၢ်တဖၣ်လၢ ယွၤကတဲာ်ကတီၤဝဲလၢ ပှၤအဲၣ်အီၤအဂီၢ်, တနံၤအံၤပတအဲၣ်ကစၢ်ယွၤ, ပတအဲၣ်ကစၢ်ယွၤ, နသုတအဲၣ်ကစၢ်, ကစၢ်ကတဲာ်ကတီၤလၢပှၤအဲၣ်ဝဲအဂီၢ်လီၤ, ပဘၣ်ကပာ်, တဲလဲၣ်, လၢပှၤလၢအအဲၣ်အီၤအဂီၢ်န့ၣ် ကစၢ်ယွၤကတဲာ်ကတီၤတၢ်သ့ၣ်တဖၣ်န့ၣ် တဲလဲၣ်, မဲာ်တထံၣ်ဘၣ်, မျက်စိနဲ့တောင် မမြင်ရသေးဘူး. ဒီးတကးဒံးဘၣ်တဲမလဲၣ်, နးတနၢ်ဟူဘူးနီတဘျီဒံးဘၣ်. တဲဝဲဒၣ်ဒ်လဲၣ်, ဒီးတဟဲနုာ်လၢပှၤကညီအသးဘၣ်. တနံၤညါအံၤတၢ်လၢနထံၣ်, တၢ်လၢနနၢ်ဟူပူၤ, တမ့ၢ်ဒၣ်လဲာ်ဘၣ်. ကစၢ်ယွၤကတဲာ်ကတီၤန့ၢ်နၤ အါန့ၢ်န့ၣ်သ့လီၤ. တၢ်မိၣ်တဲအသးယဂ့ၢ်တစဲး, ပမ့ၢ်တဲလၢလံာ်စီဆှံအဂ့ၢ်ဒီး ပစိတ်ဝင်စား, နာ်က့ပဂ့ၢ်နာ်က့ကြၢးပာ်အီၤလီၤ. တၢ်အုၣ်သး ပှၤကပာ်ထီၣ်ယၤလၢ ခရံာ်တၢ်အိၣ်ဖှိၣ်တဖုအံၤ, ပှၤမၤသကိးတၢ်တဂၤလီၤ. ဖဲန့ၣ်န့ၣ် ယဲန့ၣ် တၢ်ဒ့တၢ်အူအဂၤန့ၣ် ယမၤဘၣ်ဒံး ဆံးကိးဆံးကိးဒံး. မ့မ့ၢ် violin တခါန့ၣ် အသီၣ်အံၤအူအံၤအူလၢယနၢ်ပူၤခံဘီ ယဒိယမံလီၤ. တန့ၢ်, ဖဲန့ၣ်န့ၣ် ယဟဲက့ၤဒီးယဆိကမိၣ်ဒ်လဲၣ်, ကစၢ်ယွၤဧၢ, ပှၤလၢကမၤစၢၤယၤတဂၤန့ၣ် မ့မ့ၢ်ပှၤလၢအဒ့ violin သ့ကဂ့ၤပသ့လီၤ. ယဘါထုကဖၣ်ပူၤဒ်န့ၣ် ဒီးယမ့ၢ်က့ၤဆိကမိၣ်က့ၤ တၢ်လၢကစၢ်ယွၤမၤတၢ်ခါလီၤကမၢကမၣ်, တၢ်လၢယမါန့ၣ်, ယလီၤတၢ်သိၣ်လိခါ ယလဲၤအိၣ်လီၤလၢအဟံၣ်လီၤ. ပတကတိၤဘူၣ်တၢ်နီတဘျီ, နီတဘျီစ့ၢ်အရှဲလီၤ. အဝဲသိၣ်လိ violin လၢတၢ်တဂီၤ ယဲန့ၣ် အါတက့ၢ်ယဘၣ်ထွဲအါဒဲး ယမံၤပှၢ်ပိာ်မုၣ်, ဒီးတၢ်တခါ လီၤကမၢကမၣ်, မ့ၢ်မနုၤလဲၣ်န့ၣ်, ယလဲၤလီၤတၢ်သိၣ်လိမးခံနံၣ်ညါ, ဘၣ်ဆၣ်ယတဆိကမိၣ်နီတဘျီ, ဘၣ်ဆၣ်တုၤလၢကစၢ်ယွၤကျဲတၢ်, တုၤလၢကစၢ်ယွၤကျဲတၢ်, ယသးလီလီၤတၢ်မနုၤလဲၣ်, ပှၤလၢကဒ့ဝဲဒၣ် violin တဂၤဖဲ ယမ့ၢ်စံၣ်တဲၤတဲလီၤတၢ်ဂ့ၤ, ပှၤလၢအဆီၣ်ထွဲဒၣ်ဒီး violin မ့ၢ်အိၣ်မး, ကစၢ်ယွၤကတဲာ်ကတီၤန့ၢ်ပှၤတၢ်လီၤကမၢကမၣ်, ကစၢ်ယွၤဆှၢလီၤန့ၣ် မါလၢအဒ့ violin သ့တကးသိၣ်လိ, ဆှၢလီၤ violin ဝဲတကးဘၣ် ဆှၢလီၤဃုာ်ဒီးအမိၢ် လၢကဟဲဒ့တၢ် အဃိယမ့ၢ်က့ၤလၢတၢ်သူၣ်ကီပှၤသးဒိၣ်ယၤမး, သုတဂီၢ်မး, သုလဲၤပိာ်သုဖိမုၣ်အခံစီ, ဖဲန့ၣ်ပထံၣ်ဘၣ်တၢ်မနုၤလဲၣ်, အိ ကစၢ်ယွၤဆှၢလီၤ ယဲယမံၤပှၢ်ပိာ်ခွါန့ၣ် ဟဲခီၣ်ကၠိကရၢၢ်ဖဲန့ၣ်ခါန့ၣ်, ပတၢ်ပာ်ဃုာ်ဒီး ဆၣ်စး ဒီးယယါဖးန့ၣ်တၢ်မနုၤလဲၣ်, နီၢ်နံသိလ့ၣ်အ့ဒီးတၢ်တခါဒၣ်အဆံးပပံၤ, ဆိတၢ်လၢပဝဲသ့ၣ်တဖၣ် ပဘါထုကဖၣ်လီၤတခါလီၤ. နာ်က့ကစၢ်ယွၤကျဲပသ့န့ၢ်ပှၤဖဲန့ၣ် ပိာ်ထီၣ်ခံဒီဒူၣ်အီၤ ယက့ၤဆိကမိၣ်က့ၤ တနံၤအံၤတၢ်လၢကစၢ်ယွၤန့ၣ် တဲဒၣ် မၤတၢ်လၢအဖိအလံၤလၢအဲၣ်အီၤအဂီၢ်န့ၣ်တၢ်မနုၤလဲၣ်, လၢမဲာ်တၢ်မနုၤတထံၣ်ဘူးဒံးဘူး နတဆိကမိၣ်ဘူးနီတဘျီဘူးထံၣ်န့ၣ်, လၢနၤနာ်က့ဘၣ်မနုၤလဲၣ်, နတနၢ်ဟူဘူးနီတဘျီဒံးဘူး ဒီးတၢ်ဒ်သ့ၣ်တဖၣ်န့ၣ်တၢ်မနုၤလဲၣ်, နတဆိကမိၣ်ဘူးနီတဘျီဒၣ်လဲာ်န့ၣ် ကစၢ်ယွၤကျဲန့ၣ်, အဃိယမ့ၢ်တဲ ပဟဲတုၤလၢတီအူန့ၣ် ယတဆိကမိၣ်ဘူးနီတဘျီဘၣ်. ဒီးတၢ်လီၢ်တတီၤအံၤ ပကဟဲမၤဘၣ်တၢ်သးခုကစီၣ် တဆိကမိၣ်ဘူးနီတဘျီဘၣ်ဆၣ်ကွၢ်, ကစၢ်ယွၤကျဲတၢ်, တၢ်သ့ၣ်တဖၣ်အံၤ မ့ၢ်မတၤဆိကမိၣ်ဘူးလဲၣ်. မ့ၢ်တၢ်တခါလၢ ယွၤအကလုၢ်တီ, ဒီးလၢထီၣ်ပှဲၤထီၣ်ဒၣ်လဲာ်ဒၣ်လဲာ် ကစၢ်ယွၤအတၢ်ကတဲာ်ကတီၤန့ၣ် ပှၤလၢအအဲၣ်ဝဲအဂီၢ်န့ၣ် တၢ်လၢမဲာ်တထံၣ်ဘူးဒံး တဆိကမိၣ်ဘူးဝဲနီတဘျီ, တနၢ်ဟူဘူးဝဲနီတဘျီဘၣ်. ဒီးတကးဒံးဘၣ်တၢ်မနုၤလဲၣ်, တၢ်လၢ ကစၢ်ယွၤမၤဒံးဝဲတခါအံၤဒံး မ့ၢ်တၢ်လၢအလီၤကမၢကမၣ်ဝဲဒၣ် ဒိၣ်မးန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်ဒီး ပမ့ၢ်ကစၢ်ယွၤအဖိ ပဘၣ်ဆိၣ်ဂ့ၤ, ဒီးပကြၢးစံးဘျုးကစၢ်ယွၤအဒိၣ်မးလၢတၢ်မနုၤလဲၣ်, အဝဲဒၣ်မၤတၢ်လီၤ. ဒီးယနာ်ဒံး ကစၢ်ယွၤကမၤဒံးတၢ်ဒိၣ်န့ၢ်ဒံး အခဲအံၤ လၢအဝဲဒၣ်ခီဖျိလၢပဟ့ၣ်အီၤ တၢ်ဆၢကတီၢ်, ပဟ့ၣ်အီၤ မျးကယၤပှဲၤပှဲၤလၢကဟ့ၣ်ဝဲဒံး, ယထံၣ်မှံဒံး လၢကစၢ် နာ်က့အါန့ၢ်ဒံးယထံၣ်န့ၣ် ကစၢ်ယွၤကမၤဒံးတၢ်ဒံး, သုဝဲသ့ၣ်တဖၣ်စ့ၢ်ကီး အိးထီၣ်သုသးဖးလဲၢ် လၢကစၢ်ယွၤအဂီၢ်, မုၢ်တနံၤ ကစၢ်ယွၤ လၢအကတဲာ်ကတီၤတၢ် လၢအဖိအလံၤကိးဂၤဒဲးအဂီၢ်အံၤန့ၣ် အဝဲဒၣ်အါန့ၢ်ဒံး ဒိၣ်န့ၢ်ဒံး တၢ်လၢပဆိကမိၣ်အံၤကမၤဝဲဒၣ်န့ၣ်လီၤ. ဖဲပဖိပလံၤသ့ၣ်တဖၣ်ဟဲဃ့ၢ်အုၣ်ကဒု, ဒီးယဆိကမိၣ် တၢ်ကီတၢ်ခဲအီၤနီၤ, ဖဲန့ၣ်ယလဲၤထံၣ်ဒီးသရၣ်မုၣ်တဂၤတဲလဲၣ်, အပူၤကွံာ်အနံၣ် 40 ပဟဲဃ့ၢ်ဒံးလီၤ. ဘၣ်ဆၣ်ဝံခံကဲထီၣ်အိၣ်ဒီးဟံၣ်ဖးဒိၣ်, အိၣ်ဒီးအတၢ်ကရၢကရိ, ကဲမၤဘၣ်တၢ်သးခုကစီၣ်အီၤ တၢ်သ့ၣ်တဖၣ်အံၤ. အဃိန့ၣ် ပဝဲသ့ၣ်တဖၣ် နကဟဲဖဲလဲၣ်, နကအိၣ်ဖဲလဲၣ် အရေးတကြီးဘၣ်. အရေးကြီးလၢတနံၤညါအံၤ ဟ့ၣ်ကစၢ်ယွၤ လၢတၢ်လၢကမၤတၢ် လၢတနံၤညါအံၤဒိၣ်န့ၢ်ဒံး တၢ်လၢပဝဲသ့ၣ်တဖၣ်ပဆိကမိၣ် ယဲဒၣ်ယဟ့ၣ်ကစၢ်ယွၤကလုၢ်ကထါတခါ, ယဟ့ၣ်ယဲဂၤ ယဒိၣ်ထီၣ်ယဲ, ယဟ့ၣ်ယဲမးလဲၣ် ဖျါသီဂၤ ယခိၣ်ဒိၣ်ထီၣ်ယဲဒိၣ်ထီၣ်, ကစၢ်ယွၤကမၤဒံးတၢ်ဒ် သုမ့ၢ်တနာ်ကွၢ်လီၤ ယဲယအဲၣ်ဒိးတဲလီၤ. မ့ၢ်ယတသ့ၣ်ညါဒ်န့ၣ် ကမၤဒံးဝဲဒၣ် လၢပဝဲပဖိ ဖိလံၤသ့ၣ်တဖၣ်အဂီၢ်လီၤ. အဃိန့ၣ် တနံၤအံၤဒ်မ့ၢ်တၢ်တခါလၢပျီဝဲဒၣ်ဒိၣ်မးလီၤ. ဒီးအဂၤတခါ ပကဖးသကိးလံာ်စီဆှံအသီတတီၤ, ပမၤလိလံာ်စီဆှံတၢ်, တၢ်လၢလံာ်စီဆှံဒီတဘ့ၣ်န့ၣ် ခီၣ်နဲထီၣ်အသးလီၤ. နမၤပိာ်ထီၣ်အခံတဆီတဆီတဆီမး, နတအဲၣ်ဒိးမၢထီၣ်စ့ၢ်အကတၢၢ်, ကွၢ်ဖဲခံစီၤပၤအဆၢဖးဒိၣ် 6, ကစၢ်ယွၤဒုဒၣ် နမ့ၢ်တဲအီၤဒၣ်, နတဲအပပျီၤဒၣ်ထီဘိ, တၢ်အဝဲဒၣ်ဂ့ၤ, ဂ့ၤဝဲဒၣ်ကိးဆၢကိးတီၤကဲ, ဖးဖဲခံစီၤပၤအဆၢဖးဒိၣ် 6 နၤဧၢ, ကဲ ပမ့ၢ်ထံၣ်ပအီၣ်လီၤဝံၤဧါ, ပကဖးသကိးဝဲဒၣ် ဖဲစးထီၣ်ဝဲဒၣ်လၢ 6 ဆၢဖိ 8, ပမ့ၢ်ထံၣ်ပဖးသကိး ဒီးပမ့ၢ်တဲ ပာ်ကတီၢ်ဒီးပပာ်တီၢ် ဒီးပဆဲးမၤလိဒီးပဆဲးဖးသၢ, ကဲတဲဝဲလဲၣ်, ဒီးစူၤရံစီၤပၤ ဒုးတၢ်ဒီးအံၣ်စရ့လး, ဒီးကူၣ်လိာ်အသးဒီးအခ့အပှၤ, ဒီးစံးဝဲဒၣ်, ယသူၣ်ဒဲအလီၢ်ကအိၣ်ဖဲနံၤဖဲနုၤလီၤ. ကဲ တၢ်လၢသုးဖိတဖုတဖုန့ၣ် အဝဲသ့ၣ်အိၣ်ဒီးအတၢ်မဲာ်ချံနီၤ. ခဲပထံၣ်ဘၣ်ဒၣ်လၢစူၤရံ အဝဲဒၣ်တၢၣ်ပီၣ်ဝဲဒၣ်ဒီးကလဲၤကွၢ်ဝဲဒၣ်အံၣ်စရ့လးအတၢ်ဂံၢ်စၢ်ဘါစၢ်အဂီၢ်န့ၣ် ပျၢ်လီၤဝဲဒၣ် spy သ့ၣ်တဖၣ် လၢအံၣ်စရ့လးပူၤလီၤ. အံၣ်စရ့လးတၢ်မဲာ်ချံတထံၣ်ဘၣ်, တထံၣ်ဘၣ်, တသ့ၣ်ညါဝဲဘၣ်. ဖးဖဲအဆၢဖိ 9 န့ၣ်တဲလဲၣ်, ယွၤအပှၤကညီမၢလီၤတၢ်ဆူအံၣ်စရ့လးအစီၤပၤ, ဒီးစံးဝဲဒၣ်, ပလီၢ်နသး, ဒ်သိးနသုတလဲၤပူၤကွံာ်အလီၢ်ဖဲန့ၣ်တဂ့ၤ, အဂ့ၢ်ဒ်အံၤ, ပှၤစူၤရံဖိဟဲဝဲ နကမၤမစါတၢ်ဒ်လဲၣ်ဒ်လဲၣ်, နကကူၣ်ခူသူၣ်မစါဒ်လဲၣ်ဒ်လဲၣ်, ကစၢ်ယွၤအပှၤကလုာ်န့ၣ် ကစၢ်ယွၤကွၢ် တကးဒံးဘၣ်တဲဒၣ်လဲၣ်, ဝံအၤလံၤၡါလဲၤလၢစီၤပၤအိၣ် တၢ်တခါအံၤကဘၣ်မ့ၢ်တၢ်မဲာ်ချံအကိစၢ်မး, ဘၣ်ဆၣ်ယွၤအပှၤကညီ, တၢ်လီၢ်တကျါန့ၣ်ပာ်သးနီၤ, ဒုၣ်ဒါဟဲဆီလီၤအသးလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တနံၤညါအံၤ တၢ်မဲာ်ချံ တနီၤနီၤန့ၣ် တဘၣ်ဆိကမိၣ်အညၣ်တဂ့ၤ, ပအိၣ်လၢလၢၢ်ဒိၣ် ပတံၤတဂၤ အဝဲဒၣ်အသ့ၣ်ဟိၣ်ဆၣ်န့ၣ် အိၣ်ဒီးဃိာ်ဟးဂီၤတဖျၢၣ်, ဃိာ်ဟးဂီၤတဖျၢၣ်န့ၣ်န့ၣ် ဖျၢၣ်ထီၣ်ဘံ တၢ်ဖိဃာ်ဆဲ ခံပံး မတၤမးတဟဲဘၣ်. အဝဲခူၣ်ဝဲဒၣ်ထံပူၤလၢတၢ်ကပၤပ့ၤန့ၣ် အအိၣ်ခါဘံလိာ်ဒီးလဲၤဟံးဝဲ, တၢ်မတၤမးတဟဲကွၢ်န့ၣ် လဲၤဟံးနီၢ်စၢ်ဝဲဒၣ်အဃိာ်တခါန့ၣ် အအိၣ်ခဲ, အထံပူၤန့ၣ်ဆ့ဆ့ဆ့ဝဲဒၣ်, ဒီးထံန့ၣ် လၢန့ၣ်အထံပူၤဒီးအဝံၤလံ, လဲၤဟံးနီၢ်စၢ်ဝဲဒၣ် တယံာ်ဘၣ်တၢ်ကိၢ်ခါတဘျီန့ၣ် ယသ့ၣ်ဟဲတဂၤ, ယသ့ၣ်တဂၤ, အဝဲဟဲဘီၣ်ဒီးဒဲတဖျၢၣ် တဲသးကဲတယၤထဲးလၢ ခိၣ်တဖျၢၣ်အံၤ, တၢ်ဝဲန့ၣ်က့ၤဖဲန့ၣ်အခါ ပမ့ၢ်သးဆးဒီးဝံၤလီၤ. နီၢ်ခိပတသ့ၣ်ညါတၢ်အဃိသတးဒီး တုၤခံဒံးပတကဲထီၣ်ဘၣ်စီၤပၤကမံၤလီၤ. ဘၣ်မနုၤလဲၣ်န့ၣ် အဝဲအိၣ်ဖဲန့ၣ်လီၤ. မုၢ်ဆါဆါမုၢ်နၤနၤ ပထံၣ်ဒၣ်ဟဲထီၣ်လၢဝ့ၢ်ပူၤတဘျီတဘျီ အါတက့ၢ်က့ၤ 3 လါ ယသ့ၣ်တဂၤဟါမၢ် လၢခံပထံၣ်လၢ သတင်းစာ ပူၤန့ၣ် လၢလၢၢ်ဒိၣ်တၢ်လီၢ်ဖဲလဲၣ် လၢဃိာ်တဖျၢၣ်အပူၤန့ၣ် ဘၣ်မၤန့ၢ်က့ၤ ပထနၢ်သ့ၣ်တဖၣ် အံၤ ပတကံယါန့ၣ် ဒိလီၤပသ့အံၤ အတံၤလၢအလဲၤဟံးအိၣ်ခဲတဲ, ယလဲၤဟံးပသ့ၣ်အိၣ်ခဲဖဲန့ၣ်န့ၣ် ကိးမုၢ်ဒီးနံၤဒီးတၢ်တခါအိၣ် ဘၣ်မနုၤအဃိယတသ့ၣ်ညါလဲၣ်. တၢ်တခါလီၤကီစံယၤကံန့ၣ် အိၣ်လီၤလၢအထံပူၤကပၤလီၤ. အဃိန့ၣ် တညါအဝဲသ့ၣ်တဖၣ်ဒၣ် ဟဲကၠၢ်ကၠၢ်နးနး ဟဲဒီးမဲာ်ကၠၢ်နးလီၤ. အိၣ်ဖဲလဲၣ် သ့ၣ်ညါဝဲလီၤတံၢ် 3 လါမး ဒ်သိးပှၤတသ့ၣ်ညါဘျီ အဝဲက့ၤ နကွၢ် တနံၤညါအံၤ တၢ်မဲာ်ချံတနီၤနီၤ ပံးယံာ်ဒိၣ်မး, ပံးယံာ်ဒိၣ်မး အဝဲသ့ၣ်ဟ့ၣ်လီၤအသး ဒီတဂၤလၢအထံကီၢ်အဂီၢ်လီၤ. အဃိန့ၣ် ပထံၣ်ဘၣ်ဖဲ စီၤပၤ အဝဲပာ်ခူသူၣ်ဝဲဒၣ်အပှၤန့ၣ် အံၣ်စရ့လးအစီၤပၤလဲၤဒုးကွံာ် ဒီးမၤနၢၤကွံာ် ဖဲမ့ၢ်လီၤအီၤ ပတၢ် လုံခြုံမှု တသ့အိၣ်ဘၣ်. ပမ့ၢ်ဆဲးဖးကွၢ်ဖဲ 2:9 န့ၣ်ဖဲန့ၣ်လဲၣ်, အဝဲဒီးအပှၤကူၣ်လိာ်တၢ်ခံဂၤလီၤ. တၢၣ်ပီၣ်လီၤသး အခ့အပှၤသ့ၣ်ညါအိၣ်ဒၣ်ခံဂၤလီၤ. စီၤပၤဒီးပှၤကူၣ်လိာ်တၢ်ခံဂၤလီၤ. အဝဲသ့ၣ်ကလဲၤပာ်လီၤဝဲ spy အအံၤတခါဒံးဒၣ် မတၤကသ့ၣ်ညါလဲၣ်, နလိၣ်ဝဲဆဲး, နတၢ်ခူသူၣ်န့ၣ် မတၤသးကသ့ၣ်ညါလဲၣ်. အံၣ်စရ့လးဒ်တသ့ၣ်ညါ, သုးဖိတသ့ၣ်ညါ, တၢ်မဲာ်ချံတသ့ၣ်ညါ, ယွၤအဝံကစၢ်တဲအီၤ, လဲၤကွၢ်ဖဲန့ၣ်ဖဲန့ၣ်, စူၤရ့အသုး ဟဲပာ်လီၤဝဲဒၣ် အပှၤကွၢ်ခူသူၣ်တၢ်လီၤ. အဃိတနံၤညါအံၤန့ၣ် ယသးသုကွၢ်သံန့ၣ် မုၣ်ကီၤလံၢ်ကမၤခူသူၣ်ပှၤန့ၣ် ကစၢ်ယွၤကဟ့ၣ်အခွဲးအသုကနၣ်, ကစၢ်ယွၤမ့ၢ်တဟ့ၣ်အခွဲးန့ၣ် မၤပှၤကသ့ဧါ. တၢ်မၤတသီၣ်မ့ၢ်မုၢ်ကိၣ်စူဝါ, ကသ့ဧါ, တသ့ဘၣ်အဃိ ကစၢ်ယွၤန့ၣ်တဲကွၢ်လီၤပှၤလၢ ကွၢ်လီၤပှၤတၢ်မနုၤလဲၣ်, မုၢ်ဆါ ဆဲးတုၤလၢ မုၢ်နၤ, တမ့ၢ် ကွၢ်လီၤနၤန့ၣ် မံဒီး တမံခ့ဘၣ်, မ့ၢ်ဧါ. အဃိန့ၣ် တနံၤညါအံၤန့ၣ် သူၣ်ခိၣ်သးဒိၣ်ဒီး စီၤပၤသးဒိၣ်ဒီး တမ့ၢ်ဘၣ်အံၤ ယမၤခူသူၣ်တၢ်တသ့လၢၤနီတခါလၢအံၣ်စရ့လးအပူၤန့ၣ် မ့ၢ်မတၤအိၣ်လဲၣ်. ဖဲန့ၣ်ဝဲတဲအီၤဒ်လဲၣ် ယွၤအဝံအိၣ်ဖဲန့ၣ်တဂၤ, ကစၢ်ယွၤအဝံမ့ၢ်အိၣ်ဒ်န့ၣ် နမၤဘံၣ်မၤဘၢတၢ်မနုၤမး အပှၤဂီၢ်မုၢ်တသ့ဘၣ်. တၢ်တခါဒ်ဝဲလၢ မ့မ့ၢ်ပှၤလၢတနီၤနီၤကကိးဒီး အၤမ့ၣ်, ကစၢ်ယွၤအဝံမ့ၢ်အိၣ်န့ၣ် နမၤဘံၣ်မၤဘၢအပှၤဂီၢ်မုၢ် တသ့နီတဘျီဘၣ်. ကစၢ်ယွၤမ့ၢ်အိၣ်ဒီးနၤန့ၣ် မုၣ်ကီၤလံၢ် ဟဲမၤခူသူၣ်ခူလံာ်နၤ တဟ့ၣ်ဝဲအခွဲးဘၣ်. အဃိန့ၣ်ပထံၣ်ဘၣ်တၢ်မနုၤလဲၣ်, သးဒိၣ်တၢ်ဘျီတဲ, အိၣ်လၢပလဲၣ်, အိၣ်လၢဒိသး, ပကလဲၤဂီၤဃာ်အီၤဒီးခဲမုၢ်ဆ့ၣ်, ပကဟဲက့ၤဖီၣ်ဝဲဒၣ် ယွၤအဝံတဂၤန့ၣ်လီၤ. စီၤကလဲၤဖီၣ်ပှၤပှဲၤဂၤလဲၣ်. ကလဲၤဖီၣ်ပှၤပှဲၤဂၤလဲၣ်. ပှၤတဂၤလီၤတမ့ၢ်, နလဲၤပှဲၤဂၤလီၤဒ်လဲၣ်. နကလဲၤဖီၣ်လီၤပှၤတဂၤ နလဲၤပှဲၤဂၤဒ်လဲၣ်. အဂၤ 10 လီၤတန့ၢ်ဧါ. န့ၣ်, ကွၢ်ဘံ, ပထံၣ်ဘၣ်ဝဲဒၣ်လၢ အံၣ်စရ့လး စူၤရံန့ၣ်, အဝဲသ့ၣ်တဖၣ်န့ၣ် ကဲ ပကကွၢ်ဝဲဒၣ် အဝဲသ့ၣ်တဖၣ်န့ၣ်နီၤ, မၢလီၤဝဲဒၣ် ကဲ 14 န့ၣ်တဲလဲၣ် မၢလီၤကသ့ၣ်တဖၣ်, လ့ၣ်ဂၤတဖၣ်, သုးမုၢ်ဂီၢ်မုၢ်, ဟဲဝဲလၢမုၢ်နၤ, ကဂီၤဃာ်ဝ့ၢ်န့ၣ်လီၤ. ဟံၣ်, နလဲၤဖီၣ်ပှၤတဂၤထံန့ၣ်လိၤလိၤဧါ. လိၤဧါ, တလိၤဘၣ်. ဒီးဘၣ်မနုၤဟဲပသံၣ်ထံလဲၣ်. စီၤဟဲပသံၣ်သုးမုၢ်ထ့ထ့အံၤ သုးဖိထ့ထ့အံၤ, ဒီးမနၤဃီတဂၤဘၣ်မလဲၣ်. ဟဲကဂီၤဃာ်ဝံၤလံ. အဃိန့ၣ် ကဲဖးဖဲ 15 ဒီး 16 17 ဖးကွၢ်တဲလဲၣ်. ဒီးယွၤအပှၤကညီအခ့အပှၤဂဲၤဆၢထၢၣ်ဂီၤဂီၤ, ဒီးဟးထီၣ်ဝဲ, ဒီးကွၢ်ကွၢ်, ပှၤသုးမုၢ်ကဂီၤဃာ်ဝ့ၢ်န့ၣ်အိၣ်ဒီးကသ့ၣ်တဖၣ်, ဒီးလ့ၣ်ဂၤတဖၣ်လီၤ. ဒီးအခ့အပှၤစံးဘၣ်အီၤ, အလါကစၢ်ဧၢ, ပကမၤဒ်လဲၣ်. ဒီးစံးဝဲဒၣ်, ပျံၤတၢ်တဂ့ၤ. အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်လီၤ. ဒီးစီၤအၤလံၤၡါဘါထုကဖၣ်တၢ်, ဒီးစံးဝဲဒၣ်, ယွၤဧၢ, အိးထီၣ်အမဲာ်ဒ်သိးအကထံၣ်တၢ်တက့ၢ်. ဒီးယွၤအိးထီၣ်ဖိသၣ်ခွါတဂၤအမဲာ်န့ၣ်, ဒီးထံၣ်တၢ်ဒီးကွၢ်ကွၢ်, ကစၢၢ်ကလိပှဲၤဝဲဒီး ကသ့ၣ်မ့ၣ်အူ, ဒီးလ့ၣ်ဂၤမ့ၣ်အူ, အိၣ်ဝးတရံးစီၤအၤလံၤၡါန့ၣ်လီၤ. ယွၤအခ့အပှၤတဂၤပၢၢ်လီၤတၢ်မနုၤလဲၣ်. ပၢၢ်လီၤဒ်လဲၣ်. ယွၤအခ့အပှၤတဂၤပၢၢ်လီၤဒ်လဲၣ်. ဂီၤဂီၤတမ့ၢ်, မ့ၢ်ဘၣ်. ပထံၣ်တၢ်ကတိၤဒ်န့ၣ်ဘၣ်. ကစၢ်ယွၤအခ့အပှၤ စီၤအၤလံၤၡါအခ့အပှၤတဂၤအံၤန့ၣ် ပၢၢ်လီၤဂီၤဂီၤလီၤ. တနံၤအံၤဝဲပၢၢ်လီၤဂီၤဂီၤလံဧါ. ယသ့ၣ်နီၣ်အဖုသရၣ်ဒိၣ်ထူစီ, ဖဲနကသးကလဲၤထီၣ်ဒီပြဲၤ, သးကလဲၤထီၣ်ဒီပြဲၤ သးထံၣ်ပှၤတဂၤဆိန့ၢ်သးဟီ, စီၤဒီးအကၠိကၠိဖိတဖျၢၣ်, လၢအကၠိကၠိတခါအလိၤန့ၣ် အကၠိကၠိတခါတဖျၢၣ်အပူၤန့ၣ် အိၣ်ဒီးအမဲာ်ဆှးဖိခံဒိသၢဒိ, အဘျီသးကွၢ် တၢ်တဲဖိဒိၣ်ခွါ, နမၤဂီၤနၤလဲၣ်. တၢ်လၢပှၤလၢအအိၣ်ဒၣ်တၢ်နာ်က့ဂီၤခီစ့ၢ်ဘၣ်မလဲၣ်. အဆံးဘၣ်ဘျီဘၣ်မလဲၣ်. ကဲဒီးအိၣ်လၢအသနီၣ်, စီၤဒ်န့ၣ်အဆံးကမ့ၢ်ဆဲးအီၤဒီးသီသီ, လဲၤစိာ်ဝဲဒၣ်ဒီးအမဲာ်ဆှးဖိလၢဘၣ်မလဲၣ်. ကလဲၤမံဝဲဒၣ်. တၢ်ကတိၤလၢအဝဲတဲသးသးသးမ့ၢ်နီၤ တဲ, အဖုသရၣ်ဧၢ, တၢ်လၢပှၤဟးဂီၤဖိန့ၣ် ဟးဒၣ်ဂီၤဂီၤလီၤ. တနံၤညါပဝဲသ့ၣ်တဖၣ် ထံက့ထံဂီၤဂီၤန့ၣ်ဘၣ်မလဲၣ်. ပတဘၣ်သူၣ်ဘၣ်သးဒံး, ဘၣ်ဆၣ် ပတချုးပၢၢ်လီၤလံန့ၣ် ပှၤဟးဂီၤဖိသ့ၣ်တဖၣ်ဘၣ်မလဲၣ်. ဟးလံ, အက့ ပတထံၣ်ဘၣ် အခ့အပှၤတဂၤပၢၢ်လီၤလၢဂီၤဂီၤ, တပၢၢ်လီၤ, ပၢၢ်လီၤ ဘၣ်ဆၣ်အဝဲပၢၢ်လီၤဂီၤလံန့ၣ် မတၤပၢၢ်လီၤဂီၤန့ၣ်အအိၣ်လဲၣ်. ဒုၣ်ဒါသ့ၣ်တဖၣ်တမ့ၢ်, ကဂီၤဃာ်ဝ့ၢ်ဝံၤလံ, ကဂီၤဃာ်ဝ့ၢ်ဝံၤလံစရီ, ဖဲန့ၣ်အဝဲပျံၤတၢ်ဟဲက့ၤဃ့ၢ်လၢအကစၢ်အိၣ်, ဝံဧၢ, မၤတဘီလၢန့ၣ် ဒုၣ်ဒါဟဲဝးတရံးဃာ်ပဝ့ၢ်ဒိသၣ်ဒီတအိၣ်ထဲကသ့ၣ်လ့ၣ်ဂၤသုးဖိသ့ၣ်တဖၣ်လီၤ. ဖဲန့ၣ်ဝံတဲအီၤဒ်လဲၣ်, ပျံၤတၢ်တဂ့ၤ, တၢ်ကတိၤလၢတဲဝဲဒၣ်ဒ်လဲၣ်, ငါတို့ဘက်၌ရှိသောသူသည် သူတို့ဘက်၌ရှိသောသူထက် ပိုများတယ်. တနံၤညါအံၤ ကစၢ်ယွၤလၢအိၣ်ဒီးနၤန့ၣ် ဒိၣ်န့ၢ်အါန့ၢ်ဒံးဒုၣ်ဒါလၢ ကဟဲမၤဟးဂီၤနၤလီၤ. အဃိတနံၤညါအံၤ မ်ကစၢ်ယွၤ မၤက့ၤတၢ်လၢနမၤတသ့, နကထံၣ်ဘၣ်. ဖဲန့ၣ်ဝံတဲလဲၣ် အီၣ်ဒီးအမဲာ်ချံ, ကစၢ်ဧၢ အီၣ်ဒီးဒ်ယခ့ပှၤတဂၤအမဲာ်ချံ, ဖဲန့ၣ်အီၣ်အထံၣ်ဝဲဒၣ်မနုၤလဲၣ်, ကစၢ်ဒီတလုာ်န့ၣ်တၢ်မနုၤလဲၣ်, လ့ၤဃာ်အသုးဖိသ့ၣ်တဖၣ်, ကစၢ်ယွၤအကလုၢ်သ့ၣ်တဖၣ် အိၣ်ဝးတရံးဃာ်မတၤလဲၣ်, ဝံဒီးဝ့ၢ်တဝ့ၢ်န့ၣ်န့ၣ်လီၤ. အဃိန့ၣ် တၢ်တခါအံၤ ပှၤတဖုကဟဲဖီၣ်တၢ်တမ့ၢ် ဖဲဝံအလံၤၡါဘါထုကဖၣ်န့ၣ် မတၤအမဲာ်အီၣ်ထီၣ်လဲၣ်. ဝံအလံၤၡါတဘါထုကဖၣ် အမဲာ်အီၣ်ထီၣ်သး, ထံၣ်လီၤတၢ်မနုၤလဲၣ်, ဒုၣ်ဒါ. ဖဲအမဲာ်အီၣ်ထီၣ်သးထံၣ်က့ၤတၢ်မနုၤလဲၣ်, ကစၢ်ယွၤအသုးမုၢ်ဂီၢ်မုၢ်လီၤ. ဖဲန့ၣ်ဝံအလံၤၡါဘါထုကဖၣ် အခ့အပှၤလၢအမဲာ်အီၣ်ထီၣ် ဘၣ်ဆၣ်မတၤလၢအမဲာ်ဘျီၣ်လဲၣ်. ပှၤလၢကဟဲဖီၣ်တၢ်တဘၣ်မနုၤလဲၣ်, ကစၢ်ယွၤစံၣ်ညီၣ်အီၤလၢအဝဲသ့ၣ်အမဲာ်ဘျီၣ်ကိးဂၤဒဲးဘျီန့ၣ် သးကဟဲဖီၣ်စီၤအလံၤၡါဘျီ ဟဲတူၢ်ဘၣ်စီၤအလံၤၡါဟံၣ်အိၣ်ဖဲလဲၣ်. လီၤကမၢကမၣ်ဒိၣ်မး, ပှၤကဟဲဖီၣ်တၢ်တဟဲတူၢ်ဘၣ်က့ၤစီၤအလံၤၡါဟံၣ်အိၣ်ဖဲလဲၣ်. ဖဲန့ၣ်န့ၣ် ဝံအလံၤၡါတဲဟဲဖီၣ်ခံ တၢ်ခါဒ်လီၤနံၤတၢ်, မ့ၢ်ကွၢ်လီၤသးကညီၤဒီး သုးဖိလၢကဟဲမၤသံတၢ်ဒီး တထံၣ်လၢၤနီတဂၤ, ဝံအလံၤၡါဟံၣ်အိၣ်ဖဲလဲၣ်. ဖီၣ်ခံ, ဝံအလံၤၡါလဲၤဆှၢလၢဖဲလဲၣ်, လၢစီၤပၤ အံၣ်စရ့လးအစီၤပၤအိၣ်, စီၤပၤတဲ ယဘၣ်မၤသံဧါ, မၤသံတဂ့ၤ, ကတဲာ်ကတီၤန့ၢ်အီၤတၢ်အီၣ်တၢ်အီ. ဖဲန့ၣ်ဝံအလံၤၡါဘါထုကဖၣ် အဝဲသ့ၣ်အမဲာ်အီၣ်ထီၣ်အိၣ်လၢတၢ်မနုၤလဲၣ်, အံၣ်စရ့လးအဝ့ၢ်သးကံၢ်ပူၤ ဝးကဝီၤဃာ်ဘံၣ် ဝံအလံၤၡါတဲတဘၣ်, မၤသံအီၤတဂ့ၤ, ပျၢ်လီၤက့ၤအီၤ. ဒီးတၢ်လီၤကမၢကမၣ်တခါ, ပှၤလၢအထူၣ်ဖျဲးဝဲဒၣ်ဖဲန့ၣ် တဟဲယီၢ်က့ၤအံၣ်စရ့လးအကီၢ်အဆၢနီတဘျီလၢၤ. သ့ၣ်ညါဝဲဒၣ် ကစၢ်ယွၤအပှၤကလုာ်န့ၣ် နလဲၤမၤအီၤတန့ၢ်ဘၣ်. အဃိတနံၤအံၤပဝဲသ့ၣ် ပမ့ၢ်ကစၢ်ယွၤအဖိတမ့ၢ် ပမ့ၢ်ကွၢ်ယၤကိာ်အဆၢဒိၣ် 4 ဆၢဖိ 7 န့ၣ်တဲလဲၣ်, ဝဲပရူးဘၣ်လီၤဃီလီၤဘၣ်. ဆၢဖိ 7 န့ၣ်တဲလဲၣ်, တြီဆၢတၢ်အၢတဂၤန့ၣ်တက့ၢ်, ဒီးကဟးထီၣ်ကွံာ်ဆူသုအိၣ်လီၤ, သုဘူၣ်သုသးဆူယွၤအအိၣ်တက့ၢ်. နတချုးသုဘူၣ်သုသးန့ၣ် နဘၣ်တြီဆၢတၢ်မနုၤလဲၣ်. အတၢ်အၢန့ၣ် နတတြီဆၢတၢ်အၢဒ်တၢ်ကန့ၢ်ဧါ. အဃိန့ၣ် ပထံၣ်ဘၣ်ဝဲဒၣ်လၢတနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ် ယနၢ်ဟူဘၣ်သရၣ်နၤကကၠီၣ်နၢ် အဝဲဒၣ် အတၢ်စံၣ်တဲၤတဲလီၤ ယနၢ်ဟူ, ဒီးယလဲၤထံၣ်အီၤလၢ Texas, ပဝဲပသးဝံၣ်တၢ်စံးထီၣ်ပတြၢၤကစၢ် အဝဲအိၣ်လၢတၢ်ပျၢ်, အနှုတ်ဆက်ပှၤ, ပယီၤပသ့အီၤ ပဘါယွၤဘံ, အဝဲဒၣ်တဘျီခါန့ၣ်မ့ၢ်ဒၣ် ပှၤလၢအမၤဝဲဒၣ် outline အတၢ်ဘၣ်ကၠၢကၠၢနးနး မၤဝဲဒၣ် outline တၢ်ဘၣ်ကၠၢကၠၢနးနး တုၤဒၣ်လဲာ်တၢ်မနုၤလဲၣ်, တဲဒၣ်သးမၤဝဲဒၣ်ဂၤထၣ်တခါန့ၣ် ဆိကမိၣ်လၢအဟုၣ်ဒီးမၤပိာ်သးခံ, သ့ၣ်လၢအမဲာ်ဃာ်သးလၢမၤဃးလံတဖၣ်, ဖဲန့ၣ်သးမၤဂၤထၣ်တခါန့ၣ် အဝဲကးဝဲဒၣ် Sunday school သရၣ်မုၣ်တဂၤ, အဝဲဒၣ်ဆိကမိၣ်ကမၤလၢဂၤထၣ်, ဘၣ်ဆၣ် Sunday school သရၣ်မုၣ်တဂၤအံၤ လဲၤထီၣ်ကၠိ သးပိာ်ပသ့အခံ သးရူးပသ့ သးမၤဂၤထၣ်ခါန့ၣ်, အဘျီသရၣ်မုၣ်အလဲၤလဲၤဘျီတၢ်သီၣ်လၢလီၢ်ခံ နမၤတၢ်မနုၤလဲၣ်, ယကလၤနမဲာ်လၢခီၣ်ဖံး, ဃ့, တဲဝဲဒၣ်, အဘျီ, မၤတဘျီတန့ၢ် ခံဘျီဘျီသးမၤသး နန့ၢ်သွံၣ်ယွၤဘၣ်, ဖဲလီၤသးလဲၤသးသရၣ် သရၣ်ဧၢ, နဟ့ၣ်ယၤမၤဂၤထၣ်တခါအံၤ, ဆိကမိၣ်လၢအဟုၣ်ဒီးမၤပိာ်ယခံ, သ့ၣ်လၢအမဲာ်ဃာ်, ဘၣ်ဆၣ်ခရံာ်ဖိသ့ၣ်တဖၣ် ယမၤတန့ၢ်, အသရၣ်တဲဝံသးစူၤ တဘၣ်လဲၤမၤခရံာ်ဖိတဂ့ၤနီၤ, အဝဲသ့ၣ်ခရံာ်ပှ့ၤက့ၤအီၤလၢတၢ်မနုၤလဲၣ်, အသွံၣ်စီဆှံနၤဧၢ, နလဲၤမၤအီၤတန့ၢ်ဘၣ် အဝဲသ့ၣ်ခရံာ်ပှ့ၤက့ၤအီၤလၢအသွံၣ်စီဆှံ, ဘၣ်ဆၣ်ခ့ခရံာ်ဖိလၢတၢ်နါဒိးသုတနၢ်ဟူ, ဘၣ်မနုၤအဃိလဲၣ်, အကစၢ်အိၣ်ဘၣ်မနုၤလဲၣ်, မၤတသ့ၣ်ညါလီၤအသးလၢအမ့ၢ်ဝဲဒၣ် ကစၢ်ယွၤအိၣ်ဒီးတၢ်တိာ်လၢအဂီၢ် အဝဲသ့ၣ်တဖၣ်တၢ်မနုၤလဲၣ်, ဆိကမိၣ်လီၤအသးလၢ အမ့ၢ်ဝဲဒၣ် ပှၤဂံၢ်စၢ်ဘါစၢ်အဃိ နတမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်နီၤ. တနံၤညါအံၤ နမ့ၢ်ဒၣ်ကစၢ်ယွၤအစိကမီၤအထီကတၢၢ်လၢအိၣ်ဒီးနၤလၢနကဘၣ်မၤ တၢ်လီၤလး လၢအဝဲဒၣ်ပာ်ဖျါဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် နီၢ်မၤရံ တၢ်လၢမုၣ်ကနီၤန့ၣ်ဒၢသ့ဧါ, မ့ၢ်ဒၢဒီးမၤတၢ်ဖျဲး, တမ့ၢ်ကမူဘၣ်ဘၣ်. နီၢ်မၤရံဖဲကလုၢ်ဟဲကတိၤတၢ်ဒီး ပှၤလၢအဘၣ်ဆိၣ်ဂ့ၤတဂၤဧၢ, နကဒၢထီၣ်. နီၢ်မၤရံတဲတၢ်မနုၤလဲၣ်, ယဝၤမးတအိၣ်န့ၣ် တၢ်ဒ်စါကဲထီၣ်သးတသ့ဘၣ်, ဒီးတၢ်တခါအံၤတကြၢးကဲထီၣ်သးဘၣ်. အဃိန့ၣ် နီၢ်မၤရံတဲဒၣ် တၢ်ကတိၤလၢ ယမ့ၢ်မုၣ်ကနီၤ ယဒၢထီၣ်တသ့ဘၣ်. ကွၢ်ဖဲ လူၤကၣ် 1 အဆၢဖိ 37 န့ၣ်တဲဝဲလဲၣ်, လူၤကၣ် 1:37 တဲလဲၣ်, အဂ့ၢ်ဒ်အံၤ, တၢ်လၢ ယွၤမၤတသ့ဘၣ်န့ၣ် တဲဒ်လဲၣ်, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ကစၢ်ယွၤမၤတသ့တအိၣ်နီတခါဘၣ်. အဃိတနံၤအံၤ ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် ဘၣ်သ့ၣ်သ့ၣ် ဖဲပဘၣ်ကွၢ်ဆၢၣ်မဲာ်, ဖဲပဘၣ်လဲၤခီဖျိ, ဖဲတၢ်ဆီၣ်သနံးအဆၢကတီၢ်ဒံး, တဲစ့ၢ်ကီးကစၢ်ယွၤ, ကစၢ်ယွၤမၤသ့, မုာ်ဒၣ်လဲာ် ကစၢ်ယွၤဒုးအိၣ်ထီၣ်ဝဲဒၣ်န့ၣ်လီၤ. ပကထံၣ်ဘၣ်စ့ၢ်ကီး တၢ်လၢအဖိလၢဃ့တၢ်သ့ၣ်တဖၣ် ကစၢ်ယွၤတဲ ယကမၤန့ၢ်သုတၢ်, ပှၤကညီဒၣ်လဲာ်ဆိကမိၣ်တဘၣ်ဘၣ် ယကမၤန့ၢ်သု, ဒီးပကထံၣ်ဘၣ်လၢကစၢ်ယွၤအသးအိၣ်ဖိလံၤသ့ၣ်တဖၣ် ကဂီၤဃာ်ဝဲဒၣ်လီၤ. အဃိန့ၣ် ပဝဲသ့ၣ်တဖၣ်ဘၣ်သ့ၣ်ပကတဲလီၤ. ပဝဲပမၤတၢ်မနုၤမးတသ့န့ၣ် အရေးတကြီးလၢနမၤတၢ်သ့. စီၤပီလူးတဲဒၣ်လဲာ် ယတမ့ၢ်တၢ်နီတမံၤ, ယတၢ်ကူၣ်ဘၣ်ကူၣ်သ့ လၢယမၤလိတ့ၢ်အီၤသ့ၣ်တဖၣ်အံၤန့ၣ်တဲမလဲၣ်, လၢကစၢ်အမဲာ်ညါန့ၣ်အိၣ်ဒၣ်တၢ်မလဲၣ်, တၢ်အံၣ်လီၤ. အဃိန့ၣ် လၢယဂီၢ်န့ၣ် ယမူန့ၣ်မ့ၢ်ခရံာ်တမ့ၢ်, တမ့ၢ်ဧါ, ဒီးပတရူး, ပတဟံးန့ၢ်တၢ်ဂံၢ်တၢ်ဘါ, ယသံန့ၣ် အန့ၣ်ကွဲးလၢပလဲၣ်, ရိမ့ၤအခိၣ်ပူၤ ခဲမုၢ်ဆ့ၣ်ပှၤကမၤသံအီၤလီၤ. ဘၣ်ဆၣ်အဝဲသ့ၣ်ညါဝဲဒၣ် ယတၢ်အိၣ်မူဒံးဘၣ်မလဲၣ်, တမ့ၢ်တၢ်နီတမံၤလီၤကဘၣ်, ဘၣ်ဆၣ်ယမ့ၢ်သံ ယမ့ၢ်ဒၣ်လၢ ကစၢ်ယွၤအဂီၢ်န့ၣ်လီၤ. အဃိစီၤပီလူး ပမ့ၢ်က့ၤဖးကွၢ် တဲအီၤပှၤန့ၣ်ဘၣ်မလဲၣ်, အခိၣ်သူတဂ့ၤဘၣ်, ဒီးတၢ်ညၣ်အီၣ်နၤ နခိၣ်တဂ့ၤစ့ၢ်ကီး, ခိၣ်သူဘၣ်မလဲၣ်, ဘူ, အနဖုန့ၣ်ဘၣ်မလဲၣ်, မးမးဖိန့ၣ်, ယဲအံၤနဖု ဖးလဲၢ်က့ၤ, ယဲနဖုလဲၤမးတကးတိၢ်န့ၣ် ဒီးတကးဒံးဘၣ်တဲမလဲၣ်, အနါဒ့ဖိန့ၣ်ဘၣ်မလဲၣ်, ကံၣ်ယၤဒီးဆံကိန့ၣ် ဟဲ, တၢ်တဂၤဒ် ဒိၣ်တၢ်တဂ့ၤလဲၣ်, အမဲာ်ချံအီၤန့ၣ်ဘၣ်ဒီးမလဲၣ်, စွ့ကဒီးတစဲး, ဒီးစီၤပီလူး ပဟီဟီပသ့ၣ်အဂ့ၢ် နသးသံစ့စးစးအယိာ်ဖိ, နဖုအီၤန့ၣ်မး, အခိၣ်သူအီၤန့ၣ်တၢ်ညၣ်အီၣ်အဃိတဂ့ၤဘၣ်, အမဲာ်ချံအီၤန့ၣ်ဘၣ်မလဲၣ်, စွ့ယၤဒီးသးဆံကိ, အနါဒ့ဖိက့ၣ် ဝံၤဒီးအခီၣ်ခွါလၢာ်သၢ, ပသးကိၢ်လီၤဒံးလီၤန့ၣ် နာ်က့ ပှၤတဂၤအံၤဒိးပၢနီၢ်ကီၢ်အသးလၢကစၢ်ယွၤလံာ်စီဆှံပူၤ အဝဲပာ် 13 ဘ့ၣ်ညါဒီး, အဃိန့ၣ်တၢ်တခါအံၤ အဝဲဒၣ်အ motto ဒ်တၢ်မလဲၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယၤ တဂၤအပူၤလီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် တနံၤညါအံၤ တၢ်လၢတၢ်ကီတၢ်ခဲနဟးဆှဲတန့ၢ်ဘၣ်. မၤသးတနံၤအံၤပျဲကွၢ်ကစၢ်ယွၤ မၤတၢ် ဒ်စီၤယိၤၡူ တဲဝဲဒၣ်ကစၢ်ယွၤဧၢ မၤတဘၣ်ဘၣ်, ဘၣ်ဆၣ်ဒုးအိၣ်ကဒီးမုာ်, ဒုးအိၣ်ဒီးလါပတၢ်မၤတဝံၤဒံးဘၣ်. ဒ်န့ၣ်အသိးပကထံၣ်ဘၣ်ဒၣ် ယံးရမံယၤ ကိးထီၣ် အဝဲဒၣ်ကမၤန့ၢ်ဒၣ်တၢ်လၢပှၤကညီမၤတသ့တၢ်အဒိၣ်တၢ်အလီၤလးသ့ၣ်တဖၣ်လီၤ. အဒိၣ်ကတၢၢ် ဖဲမုၢ် 2 စီၤပၤ ဆၢဖးဒိၣ် 6 န့ၣ်, တနံၤညါအံၤနီၤ ဒုၣ်ဒါသ့ၣ်တဖၣ် နထံၣ်လီၤ ဘၣ်ဆၣ် ကစၢ်အကလုၢ် လၢဝးတရံးပဝဲသ့ၣ်တဖၣ်န့ၣ် အါန့ၢ်ဒိၣ်န့ၢ်ဒံး ဆူၣ်န့ၢ်ဒံး တၢ်လၢပဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်န့ၣ်လီၤ. အဃိန့ၣ် တနံၤညါအံၤ ယကအဲၣ်ဒိးတဲတၢ်အဒိဖိတခါဒီးမၤကတၢၢ်က့ၤလီၤ. သရၣ်ဝဲဒၣ်တဂၤ အဝဲဘါယွၤဆူမၤဆူ တၢ်မံတဘၣ်လီၤဘၣ်ဆၣ် ပကဘါယွၤ တုၤဒၣ်လဲာ် တၢ်ပီးလီတခါခါမ့ၢ် ပကဘါယွၤ တဘျီန့ၣ် အဝဲလဲၤဘါယွၤ ကလဲၤဟီဝဲဒၣ်သရၣ်လၢပှၤတစူၢ်တနာ်သ့ၣ်တဖၣ်အမဲာ်ညါ အသိလ့ၣ်အစဲးဖိလၢလီၢ်ခံန့ၣ် အိးထီၣ်တန့ၢ် တၢ်ကီလံ ပၢနုာ်ဃာ်ဝဲဒၣ် ပစ္စည်းသ့ၣ်တဖၣ်ခဲလၢာ်ခဲဆ့ဖဲန့ၣ်လီၤ. ဒီးအဝဲဒၣ်ကဘၣ်ထီထီၣ်ဒၣ်စဲးသ့ၣ်တဖၣ်အံၤ, ဒီးကဆီထီၣ်ဒီးကဟီသရၣ်, နာ်က့အိးထီၣ်ဝဲဒၣ်သိလ့ၣ်အစဲးဖိတန့ၢ်နီတစဲး, ဖဲန့ၣ်အဝဲတီၤလီၤဝဲဒၣ် လၢကစၢ်ယွၤအမဲာ်ညါ လၢကါခီၣ်ထံး ကစၢ်ယွၤဧၢ, တၢ်ဒ်စါန့ၣ် သီၣ်မံတအိၣ်, မ့တမ့ၢ်လၢတၢ်ဟးဂီၤတခါခါဒ် ညီလီၤ. ဘၣ်ဆၣ်ခဲဒ် မၤဒ်လဲၣ်မးတန့ၢ်ဘၣ်, အိးထီၣ်ဒဲးတန့ၢ်, ဒီးပကဘၣ်ဘါယွၤဘူးထီၣ်လံ. ပှၤနံၤဘၣ်လၢတၢ်ကပၤ, အအံၤနဘၣ်လဲၤလၢသီၣ်ပျ့ၤဆ့ယၤအိၣ်တၢ်ဒ်စါန့ၣ်, နဘၣ်လဲၤ ဒီးနဘၣ်မၢဟဲကွၢ်နၤ နကါလီၤကၢ်ဒ်လဲၣ်. နကါတကိးနနုာ်လၢအလီၢ်ခံမး တဒ့ၣ်ဘျီန့ၣ်တၢ်ကီလံ. ဘၣ်ဆၣ်ဝဲဒၣ်ဘါထုကဖၣ်ဝံၤ ဒိတတူာ်ကွၢ်ပဲတြီဒိၣ်ဒိၣ်, တၢ်မၤတလီၤဆီ, ပှၤနံၤဘၣ်ပအိၣ်ဆိး, နၤတဂၤဒ်တၢ်အိၣ်ဒၣ်အဖိလဲၣ်, ကစၢ်ယွၤတမၤဘၣ်တၢ်ဒ်စါန့ၣ်, ဘၣ်ဆၣ်အဝဲဟးထီၣ် ခံကါသၢကါလၢတဂၤကါအိၣ်ကဒီးသးဘှါ, ဖ ဖဲန့ၣ်ပှၤကမၢကဘၣ်ဒီဒူၣ်. အဃိန့ၣ်တနံၤအံၤ တၢ်မၤသးတခါဂ့ၤတခါဂ့ၤအဖီခိၣ် နဘါထုကဖၣ်ဒီးနတဲဘၣ်ကစၢ်ယွၤန့ၣ် တကမၣ်နီတဘျီ. ဒီးကစၢ်ယွၤလၢအိၣ်ဒီးတၢ်ရဲၣ်တၢ်ကျဲၤဖးဒိၣ်လၢဒိၣ်န့ၣ် တနံၤအံၤတၢ်လၢပမၤသ့န့ၣ် အဝဲဒၣ်ကမၤစ့ၢ်ကီးတၢ် ပဲန့ၢ်အီၤတၢ်အခွဲးန့ၣ်လီၤ. န့ၣ်မ့ၢ်တၢ်ညါပမၤလိသကိး ကစၢ်ယွၤအကလုၢ်ကထါ တနံၤညါအံၤ တၢ်ဃ့ ဒ်သိးစီၤယိၤၡူ ပကဆိကမိၣ်လၢ တကြၢးဃ့ဘၣ် ဘၣ်ဆၣ်ကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢအဝဲဒၣ် အဲၣ်ဒိးမၤတၢ်လၢအဖိသ့ၣ်တဖၣ်အဂီၢ် လၢတနံၤညါအံၤ ကမၤတၢ်ဒိၣ်ဒိၣ်မုၢ်မုၢ်လီၤ. အဃိန့ၣ်တနံၤညါအံၤ သးအံၣ်သးဆံးစ့ၢ်အလီၢ်တဘိ ပကစၢ်လၢပဘၣ်မ့ၢ်တၢ်သ့တၢ်လၢကစၢ် ဒီးပဝဲသ့ၣ်တဖၣ် ပမ့ၢ်တၢ်သ့တၢ်လၢကစၢ်အဖိခွါ လၢယွၤအလၤကပီၤကဘၣ်အိၣ်ဖျါ အဖိမုၣ်သ့ၣ်တဖၣ်လၢယွၤအလၤကပီၤကဘၣ်အိၣ်ဖျါအဃိန့ၣ် တနံၤညါအံၤ တဲ တၢ်လၢပမၤတသ့န့ၣ် တဲယွၤ ကစၢ်ဧၢ မၤန့ၢ်ပှၤ တၢ်တခါအံၤ ပကထံၣ်ဘၣ်တၢ်အစၢတၢ်လီၤလးသ့ၣ်တဖၣ် လၢလံာ်စီဆှံပာ်ဖျါဝဲဒၣ်ဒီးတနံၤအံၤ ပကထံၣ်ဘၣ်စ့ၢ်ကီး လၢပတၢ်အိၣ်မူတၢ်ကွၢ်ဆၢၣ်မဲာ် န့ၣ်မ့ၢ်တၢ်တခါလၢတဟါညါအံၤ ပဒုးသ့ၣ်နီၣ်ပသးကစၢ်ကလုၢ်ကထါလီၤ. မ်ယွၤဆိၣ်ဂ့ၤ တနံၤအံၤပဝဲကစၢ်ဖိမုၣ်ဖိခွါလၢနၢ်ဟူကစၢ်ကလုၢ်ကထါကိးဂၤဒဲး သုတမ့ၢ်ထဲတၢ်နၢ်ဟူတဂ့ၤ, ဝဲတၢ်မူထွဲ ဒီးကဲထီၣ်စ့ၢ်ကီးပှၤအုၣ်သးလၢယွၤအလၤကပီၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢမုၢ်တဟါညါအံၤ လၢတၢ်လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ ဒီးသိၣ်လိပှၤလၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒီးပမ့ၢ်ကနၣ်အီၤလီၤတံၢ်လီၤဆဲးဒီး ပမၤန့ၢ်ဘၣ်တၢ်မၤလိအါမး ဒီးတကးဘၣ်လၢပကဘၣ်အိၣ်မူထွဲအီၤဒ်ယွၤအကလုၢ်ကထါနဲၣ်ပှၤအသိးစ့ၢ်ကီးန့ၣ် လိၣ်ဝဲဒၣ်အါမးဒ်လီၤ လၢပဝဲဒၣ်သ့ၣ်တဖၣ်ဒုး အဃိသတးဒီးပစံးဘျုးက့ၤသရၣ်ဒိၣ်ဒိၣ်နီၢ်မး လၢနီၢ်ကစၢ်ဒၣ်ဝဲ အဝဲဒၣ်ဒ်သိးဖိလံၤသ့ၣ်တဖၣ် ပကအီၣ်ဘၣ်သးအတၢ်အီၣ်တၢ်အီအဂီၢ်န့ၣ် အဝဲဒၣ်ဘၣ်ဂုာ်ကျဲးစၢးဟ့ၣ်လီၤအသး နီၢ်ပာ်စီဆှံတ့ၢ်လံအသး ဒီးပစံးဘျုးက့ၤအီၤဒိၣ်မးလီၤ. ဆူညါလၢတၢ်သးခုကစီၣ်အတၢ်ဖံးတၢ်မၤ ပဆၢဂ့ၤဆၢဝါအီၤလီၤ. တၢ်တိာ်တၢ်မုၢ်လၢ်ခဲလၢာ်လၢယွၤတၢ်ဖံးတၢ်မၤအပူၤန့ၣ် ကမ့ၢ်ဒၣ်ဝဲယွၤအသးမုၢ်စီဆှံနဲၣ်အီၤ ဒီးကလၢထီၣ်ပှဲၤထီၣ်ဝဲ ဒီးကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ ဃုာ်ဒီးဟံၣ်ဖိဃီဖိ ပှၤလၢဘၣ်ထွဲဒီးပသရၣ်မုၣ် ဒီးဖိမုၣ်ဖိခွါကိးဂၤဒဲး မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤပသရၣ်ဒိၣ်စ့ၢ်ကီးန့ၣ်လီၤ. ဒီးလၢဟါနၣ်ရံၣ်ဝဲန့ၣ် ပဃ့ကညးဘၣ်ပပုၢ်ဒ့ဝ့ၢ်လိမိ အဝဲဒၣ်ကဘါထုကဖၣ် လၢပဝဲခဲလၢာ်အဂီၢ်န့ၣ်လီၤ. တၢ်ထုကဖၣ်အဂ့ၢ်အကျိၤဒ်ဒ်သးမုၢ်စီဆှံထီၣ်ဘး အဝဲဒၣ်အသိးဒီးကဘါထုကဖၣ်ဝဲလီၤ. ပဘၣ်ဆူးဘၣ်ဆါအိၣ် ဒီးတကးဘၣ် ပဘၣ်ကီဘၣ်ခဲထံကီၢ်တၢ်အိၣ်သး ဒီးတကးဘၣ် လၢပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤတလါညါအံၤ တနံၤညါအံၤဒၣ်လဲာ်ကအိၣ်လီၤ. ဒီးပှၤလၢအချုးန့ၢ်နံၣ်သးခုနာ်က့ကအိၣ် ဒ်သးမုၢ်စီဆှံထီၣ်ဘး ပပုၢ်ဒ့မုၣ်သရၣ်မုၣ်အသိးန့ၣ် အဝဲဒၣ်ကဘါထုကဖၣ်ဝဲဒၣ် ခဲကိာ်န့ၣ်လီၤ. အဃိသတးဒီးအခဲအံၤန့ၣ် ပကလဲၤလၢတၢ်ထုကဖၣ် တၢ်အဆိဒ်ပစံးဘျုးကစၢ်ယွၤလီၤ. အိၣ်ဒီးပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ် မူခိၣ်မ့ၢ်စူၤသနာ်က့ဒီး ပဟဲတုၤ ဒီးသရၣ်န့ၣ်တဲဝဲဒၣ် မ့ၢ်ကသုတဘါထုကဖၣ်ဧါ မူခိၣ်ကယီၤ မ်တၢ်မိၣ်နံၤယသး ဝဲတချုးလၢယဟဲမး ယဘါထုကဖၣ်ဒီး ယတၢ်တယီၤထီၣ်ဘၣ်ဒီး ယဟံးထီၣ်မိၢ်ဂၤတဘ့ၣ်ဒီးယဟဲလီၤ. ယဆိကမိၣ် ယဘါနီၢ်ကၢ်န့ၣ် ပဘၣ်ဘါလၢမုၢ်ဂီၤနီၤ, ပဘၣ်ဘါဆိဃာ်လၢမုၢ်ဂီၤကတဲာ်ကတီၤ, အဃိသတးဒ်လဲၣ်ဂ့ၤဒ်လဲၣ်မ့ၢ်နီၤ, ပဟဲတုၤဘၣ်ဂ့ၤဂ့ၤဘၣ်ဘၣ်လီၤနီၤ. ပစံးဘျုးကစၢ်ယွၤဒီးပှၤလၢအတဟဲသ့ၣ်တဖၣ်နာ်က့ ယနာ်လၢအဝဲသ့ၣ်တဖၣ် ကဘူၣ်သကိးဘါသကိးတၢ်လၢဖီခိၣ်စ့ၢ်ကီးလီၤနီၤ. စံးဘျုးဘၣ်က့ၤယွၤအပှၤမုၣ်ကိးဂၤဒဲးလၢမုၢ်တဟါညါအံၤလၢသုဘူၣ်သးလၢကစၢ်ခီၣ်ထံးမဲာ်ညါနီၤ, ကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. ဒီးခဲအံၤပကလဲၤတၢ်ထုကဖၣ်, ပကသးဝံၣ်တၢ်ထုကဖၣ်တဆၢဒီးပပုၢ်ဒ့ဝ့ၢ်လိမိကဘါထုကဖၣ်, ဝံၤဒီးဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုးထီၣ်ကွံာ်ယၤ ဒီးဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ မၢဖျီကယဲၢ် ယသးလီၤ. ဘါထုကဖၣ်သကိး, ယကကျဲးထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤအီၤဟဲဝဲလီၤ. တၢ်မၤစၢၤအီၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. စံးဘျုးနၤဒိၣ်မးလၢနဆီခီဖျိပဝဲဒၣ်အဘူးကတၢၢ်တနံၤအံၤလီၤ. ဒီးတုၤလီၤလၢကတီၢ်ဒီးနၣ်ရံၣ်ခဲအံၤအဃိ, စံးဘျုးဘၣ်နၤဒိၣ်မးန့ၣ်လီၤ. ကတီၢ်နၣ်ရံၣ်ခဲအံၤစ့ၢ်ကီးလၢတၢ်မၤလိသကိးကစၢ်ကလုၢ်ကထါအပူၤ, နဟဲလီၤအိၣ်ဒီးပှၤဒ်ပဃ့တဲာ်နၤအသိး, တၢ်ခဲလၢာ်လဲၤဝဲသးဂ့ၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. စံးဘျုးစ့ၢ်ကီးနၤလၢတၢ်ဆၢကတီၢ်တၢ်အိၣ်သး မ့ၢ်ကီခဲသနာ်က့, နပာ်နဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ, နအိၣ်ဒံးဒီးပှၤ, နလဲၤတၢ်ဒီးပှၤအဃိ စံးဘျုးနၤဒိၣ်မးန့ၣ်လီၤ. မ်နမံၤဘၣ်တၢ်မၤလၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, ဟးဒီးကတီၢ်နၣ်ရံၣ်ခဲအံၤ, ယနီၢ်ကစၢ်ဒၣ်ယဲဘၣ်သကွံာ်ကညးအတၢ်ဆူကစၢ်အအိၣ်န့ၣ်လီၤ. အဆိကွၢ်ကပာ်ကွံာ် ပဝဲတဂၤဘၣ်တဂၤ ပတၢ်သူတၢ်ကမၣ်တၢ်ဒဲးတူၢ်ဒဲးဘး, ယနီၢ်ကစၢ်ဒၣ်ယဲတၢ်သူတၢ်ကမၣ်တၢ်ဒဲးတူၢ်ဒဲးဘး, တၢ်ဂံၢ်စၢ်ဘါစၢ်, တၢ်ကမၣ်တၢ်ဒဲးဘးလၢသ့ၣ်ညါဒီးမၤကမၣ်မ့ၢ်ဂ့ၤ, တသ့ၣ်ညါဒီးမၤကမၣ်သ့ၣ်တဖၣ်ခဲလၢာ်ဒီးဒိကနၣ်လၢ်ဘၣ်တၢ်ဃ့လၢကတီၢ်နၣ်ရံၣ်ခဲအံၤ, ဒီးမၤလၢပှဲၤဘၣ်ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပၢ်သးဘိယွၤဧၢ, သးအိၣ်ဃ့ဒီးတၢ်လၢပထံကီၢ်တဘ့ၣ်အံၤလီၤ. ဒီးပဃ့တ့ၢ်လံလီၤ. ကစၢ်ကတဲာ်ကတီၤတၢ်လၢပဂီၢ်ဒ်လဲၣ် ပနၢ်ပၢၢ်တသ့ဘၣ်. ကစၢ်သးဘိယွၤဧၢ, သးကညီၤလၢ်ဘၣ်ဒံးပဝဲဒၣ်ထံဖိကီၢ်ဖိသ့ၣ်တဖၣ်, ဒီးမၤမုာ်ထီၣ်ဘၣ်က့ၤထံကီၢ်တဘ့ၣ်အံၤ, မၤဘျါဘၣ်က့ၤထံကီၢ်တဘ့ၣ်အံၤ အတၢ်ဆူးတၢ်ဆါဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပၢ်သးဘိယွၤဧၢ, ဖဲလၢပအိၣ်မုာ်အိၣ်ခုၣ်အကတီၢ် ပအိၣ်သ့ၣ်နီၣ်ထီၣ်ဘၣ်ဒံးစ့ၢ်ကီး ပှၤလၢဘၣ်ဃ့ၢ်မှံဟးဖျိး, ဘၣ်ကီဘၣ်ခဲ မုၣ်ကမဲဖိဃဲ လၢတနီၤနီၤလၢထံကီၢ်တၢ်အိၣ်သးအဃိမ့ၢ်ဂ့ၤ, တနီၤနီၤလၢန့ဆၢၣ်တၢ်အိၣ်သးအဃိမ့ၢ်ဂ့ၤ, ပှၤဘၣ်ကီဘၣ်ခဲအိၣ်အါမးန့ၣ်လီၤ. ကစၢ်သးဘိယွၤဧၢ, ကတဲာ်ကတီၤန့ၢ်ဘၣ်တၢ်လၢအဝဲသ့ၣ်တဖၣ်အဂီၢ်, လုၢ်အီၣ်လုၢ်အီဘၣ်အီၤ, ဒုးကူဒုးသိးဘၣ်အီၤ, အိၣ်ဘူးမၤစၢၤဘၣ်အီၤတဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးစ့ၢ်ကီး ပှၤလၢအဘၣ်ဆူးဘၣ်ဆါ တဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. ပသ့ၣ်ညါဘၣ်လၢတၢ်ဆူးတၢ်ဆါဒုးအိၣ်အါမးန့ၣ်လီၤ. တၢ်ဆါအမံၤသ့ၣ်တဖၣ် ပယၢၤထီၣ်ကိးထီၣ်တဘၣ်ဘၣ်, ကစၢ်ထံၣ်သ့ၣ်ညါခဲလၢာ်လီၤ. ဒီးပှၤလၢအဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး, တနီၤကအိၣ်လၢတၢ်ဆါဟံၣ်တၢ်ဆါဒၢး, တနီၤကအိၣ်လၢဟံၣ်လၢဃီ, တနီၤကအိၣ်လၢဒူသဝီ, တနီၤကအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးဒၣ်လဲာ်န့ၣ်လီၤ. တဂၤလၢအလီၢ်အကျဲသနၢၣ်ဒၣ်ဝဲ ကစၢ်သးဘိယွၤ သးကညီၤလၢ်ဘၣ်အီၤဒီး ကသံၣ်ကသီလၢဆိးကါသ့ၣ်တဖၣ် ကစၢ်ကထိးဘၣ်လၢသးမုာ်စီဆှံ, ဒီးကဘူၣ်က့ၤဘျါက့ၤဝဲတဂၤဒီးကိးနံၤနီၢ်ဂၤဒဲးအဂီၢ်, မၤစၢၤဘၣ်က့ၤပှၤလၢအဘၣ်ဆူးဘၣ်ဆါတဂၤဒီးကိးနံၤနီၢ်ဂၤဒဲးန့ၣ်တက့ၢ်. ဒီးဆိၣ်ဂ့ၤဘၣ်ဒံးစ့ၢ်ကီး ပှၤလၢဟ့ၣ်လီၤတ့ၢ်လံသးလၢတၢ်ကူစါယါဘျါဒ်အမ့ၢ်ကသံၣ်သရၣ်တဂၤဒီးကိးဒ်နီၢ်ဂၤဒဲးစ့ၢ်ကီး, ကစၢ်ကဟ့ၣ်အီၤတၢ်သ့ၣ်ညါအလၢပှဲၤ ဒီးတၢ်သူၣ်စူၤသးစူၤအလၢပှဲၤလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဖီခိၣ်, ဒီးကစၢ်ကဒုးပူၤဖျဲးဘၣ်ဒီး တၢ်မၤတံာ်တာ် တၢ်ကီတၢ်ခဲ အလွဲၢ်ကလုာ်မံၤမံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးစ့ၢ်ကီး ပှၤလၢအစိာ်တၢ်သးခုကစီၣ်တဂၤဒီးကိးဒ်နီၢ်ဂၤဒဲးစ့ၢ်ကီး, ဒ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်လံသးလၢတၢ်သးခုကစီၣ်အပျီပူၤ, တနီၤကအိၣ်လၢခူပူၤဝ့ၢ်ပူၤ, တနီၤကအိၣ်လၢကစၢၢ်ခိၣ်ကလိကျါ, တနီၤကအိၣ်လၢဘ့လၣ်ပၢထံ, တနီၤကအိၣ်လၢဒူသဝီန့ၣ်လီၤ. ဘၣ်လဲၤဘၣ်က့ၤလၢတၢ်သးခုကစီၣ်အပျီပူၤ လၢအလီၢ်အကျဲသနၢၣ်ဒၣ်ဝဲလီၤ. ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဂၤဒီးကိးဒ်နီၢ်ဂၤဒဲး, ဒ်မ့ၢ်ပှၤလၢဟ့ၣ်လီၤတ့ၢ်လံအသးအသိး, ကစၢ်ကအိၣ်ဒီးလဲၤတၢ်ဒီးတၢ်အိၣ်မူဆူညါ, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ, ဒုးပူၤဒုးဖျဲးဘၣ်ဒီးတၢ်မၤတံာ်တာ်, တၢ်ဖီၣ်ဃာ်စၢဃာ်, တၢ်ပာ်ဒ့ၣ်ပာ်ကမၣ်အလွဲၢ်ကလုာ်မံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးစ့ၢ်ကီး တနံၤအံၤမ့ၢ်ဂ့ၤ, တလါအံၤမ့ၢ်ဂ့ၤ, ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပှၤလၢချုးန့ၢ်နံၤသးခုမ့ၢ်ဂ့ၤ, တဂၤဒီးကိးဒ်နီၢ်ဂၤဒဲး, ဟံၣ်တဒူၣ်ဒီးကိးဒူၣ်ဒီး ကစၢ်ကဆိၣ်ဂ့ၤဘၣ်အဝဲသ့ၣ်, ဒ်ကစၢ်ဆၢတ့ၢ်လံအီၤဒီးချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ နံၤသးခုသ့ၣ်တဖၣ်အသိး, ခါဆူညါကစၢ်ကဆှၢအီၤ, ကစၢ်ကအိၣ်ဒီးလဲၤတၢ်ဒီးဆိၣ်ဂ့ၤဘၣ်ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, စံးထံၣ်န့ၢ်တၢ်ဖံးတၢ်မၤခဲလၢာ် ကကဲဘျုးကဲဖှိၣ်ဝဲအဂီၢ် ဆိၣ်ဂ့ၤဘၣ်ဒံးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးပှၤလၢချုးန့ၢ်နံၤသးခုတဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးစ့ၢ်ကီး မိၢ်ပၢ်ဖံဖု လၢအအိၣ်လၢမုၢ်တံၢ်ပှၤတီၤ တဂၤဒီးကိးဒ်နီၢ်ဂၤဒဲး ကစၢ်, ဒ်မ့ၢ်သ့ၣ်ကဒုလိဖိလံၤသ့ၣ်တဖၣ်အဂီၢ်အသိး, တနီၤဒ်လဲၤကကဲက့ၤကကဲဒံးဝဲဒၣ်န့ၣ်လီၤ. တနီၤဒ်ကဘၣ်အိၣ်လၢတၢ်ဆူးတၢ်ဆါလီၢ်မံခိၣ်လီၤ. ကစၢ်သးဘိယွၤဆိၣ်ဂ့ၤဘၣ်တဂၤဒီးကိးဒ်နီၢ်ဂၤဒဲး, ကအိၣ်မူဒီး သူၣ်ခုသးခုဘၣ်ဒံးလၢဖိလံၤသ့ၣ်တဖၣ်အကျါအဂီၢ်, ဆိၣ်ဂ့ၤဒီးမၤစၢၤဘၣ်ဒံးပှၤလၢအအိၣ်လၢမုၢ်တံၢ်ပှၤတီၤအလီၢ်တဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤဘၣ်ဒံးစ့ၢ်ကီး တၢ်အိၣ်ဖှိၣ်တဖုအံၤ ဟံၣ်ဒူၣ်ဃီတၢတဒူၣ်ဘၣ်တဒူၣ်, တနီၤတၢ်ဖံးတၢ်မၤတဒ်သိးလိာ်သးဘၣ်, တနီၤကမ့ၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ, တနီၤကမ့ၢ်ဝဲဒၣ်လၢဆီၣ်ကရဲၣ်တၢ်ဖံးတၢ်မၤ, တနီၤကမ့ၢ်လၢတၢ်ဆါတၢ်ပှ့ၤ, တနီၤကမ့ၢ်ပဒိၣ်ပပှၢ်တၢ်ဖံးတၢ်မၤ န့ၣ်လီၤ. တဂၤလၢအလီၢ်အကျဲသနၢၣ်ဒၣ်ဝဲ, ကစၢ်သးဘိယွၤကဆိၣ်ဂ့ၤအီၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢအလီၢ်အကျဲသနၢၣ်ဒၣ်ဝဲတဂၤဒီး တဒူၣ်ဒီးကိးဒူၣ်ဒဲးအဂီၢ် မၤစၢၤဘၣ်ဒ်န့ၣ်တက့ၢ်. ကစၢ်ဆိၣ်ဂ့ၤဘၣ်ဒံးစ့ၢ်ကီး လၢပတၢ်အိၣ်ဖှိၣ်တဖုအံၤ ပှၤလၢဟ့ၣ်လီၤတ့ၢ်လံအသးဒ်မ့ၢ်ပၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ကစၢ်ဧၢ, မ့ၢ်ပှၤတဂၤလၢဟ့ၣ်လီၤတ့ၢ်လံအသး ဒီးပာ်စီဆှံတ့ၢ်လံအသးန့ၣ်လီၤ. တၢ်အိၣ်မူဆူညါကစၢ်ကဆိၣ်ဂ့ၤဒံးအီၤ, တၢ်တိာ်တၢ်မုၢ်လၢ်သ့ၣ်တဖၣ်ဒ်ကအိၣ်အါမးန့ၣ်လီၤ. ကစၢ်ကဆိၣ်ဂ့ၤအီၤ, ကစၢ်ကလဲၤတၢ်ဒီးအီၤ, ဒီးတၢ်လဲၤတၢ်က့ၤ တဘျီလၢ်လၢ် ကစၢ်ကပာ်ဟီၣ်ကဆီန့ၢ်ဘၣ်အကျဲ, ဒီးတၢ်အိၣ်မူဆူညါ ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤဂီၢ်မၤစၢၤဘၣ်ဒ်န့ၣ်တက့ၢ်. မိၢ်သရၣ်မုၣ်စ့ၢ်ကီးလၢတၢ်လဲၤသဃဲၤဒီးပၢ်သရၣ်နီၢ်ကစၢ်ဒၣ်ဝဲစ့ၢ်ကီး ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤ, မ့ၢ်ပှၤတဂၤလၢဟ့ၣ်လီၤသးနီၢ်နီၢ်န့ၣ်လီၤ. ကစၢ်ကဆိၣ်ဂ့ၤဒံးအီၤ, ဒီးတၢ်အံးထွဲကွၢ်ထွဲဖိခံဂၤအပူၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢပှဲၤန့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တၢ်ဒိၣ်ထီၣ် တၢ်မၤလိမၤဒိးအပူၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ခိၣ်နူာ်လၢအဂ့ၤ သးလၢအတိၢ်တၢ်ညီ သးပ့ၤနီၣ်တၢ်ကီန့ၣ်တက့ၢ်. တၢ်ဒိၣ်ထီၣ်အပူၤကဒိၣ်ထီၣ်ပှဲၤ ဂံၢ်ပှဲၤဘါအိၣ်ဆူၣ်အိၣ်ချ့အဂီၢ် ဆိၣ်ဂ့ၤဘၣ်ဒံးဖိဆံးခံဂၤန့ၣ်တက့ၢ်. ဆိၣ်ဂ့ၤဘၣ်ဒံး ပၢ်သရၣ်မုၣ် မိၢ်သရၣ်မုၣ် ပှၤလၢအဘၣ်ထွဲဒီးမိၢ်ပၢ်ခံခီယာ်ဘး ဒီပုၢ်ဒီဝဲၢ်ခံခီယာ်ဘး လီၢ်ယံၤလီၢ်ဘူး ကနၢ်ဟူလီၤဘၣ်ကစီၣ်လၢအမုာ်အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဖံဖံအနီၢ်ကစၢ်ဒၣ်ဝဲစ့ၢ်ကီးလၢတၢ်ဟ့ၣ်လီၤသး လၢတၢ်ဆှၢပှၤလၢတၢ်ဒ့အပူၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးစ့ၢ်ကီး ပသးစၢ်တၢ်အိၣ်ဖှိၣ်သရၣ်လီၤ. ဃုာ်ဒီးမၤသးဘိစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဟ့ၣ်လီၤတ့ၢ်လံသးလၢသးစၢ်တၢ်ဖံးတၢ်မၤအပူၤ ကစၢ်ကဆိၣ်ဂ့ၤအီၤ လဲၤတၢ်ဒီးအီၤ တၢ်တိာ်တၢ်မုၢ်လၢ်တမံၤလၢ်လၢ် ကစၢ်ကမၤလၢပှဲၤဘၣ်န့ၢ်အီၤန့ၣ်တက့ၢ်. ဃုာ်ဒီးဖိမုၣ်ဖိခွါခံဂၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးစ့ၢ်ကီး လၢပတၢ်အိၣ်ဖှိၣ်တဖုအံၤအပူၤ ပၢ်ကရၢသ့ၣ်တဖၣ်စ့ၢ်ကီး ကစၢ်ကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပၢ်တဂၤဒီးကိးဒ်နီၢ်ဂၤဒဲး ဒ်မ့ၢ်ဟံၣ်ခိၣ်အသိး ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဂၤဒီးကိးဒ်နီၢ် တၢ်တိာ်တၢ်မုၢ်လၢ်သ့ၣ်တဖၣ် ကစၢ်ကမၤလၢပှဲၤဘၣ်န့ၢ်အီၤန့ၣ်တက့ၢ်. ကစၢ်သးဘိယွၤဧၢ, အဝဲသ့ၣ်လၢ ပၢ်ကရၢအတၢ်တိာ်တၢ်မုၢ်လၢ်ဒ်ကအိၣ်အါမးန့ၣ်လီၤ. ပတထံၣ်သ့ၣ်ညါဘၣ် ကစၢ်သးဘိယွၤဧၢ, တၢ်တိာ်တၢ်မုၢ်လၢ်တခါဘၣ်တခါမ့ၢ်ဂ့ၤ, အဝဲသ့ၣ်တဂၤဘၣ်တဂၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢကစၢ်အပူၤအဂီၢ် ဆိၣ်ဂ့ၤဒီးမၤစၢၤဘၣ်ဒံးပၢ်သ့ၣ်တဖၣ်န့ၣ်တက့ၢ်. မိၢ်ပိာ်မုၣ်ကရၢစ့ၢ်ကီး ကစၢ်သးဘိယွၤဧၢ, ကစၢ်ကဆိၣ်ဂ့ၤဘၣ်ဒံး ပိာ်မုၣ်ပိာ်မုၣ်ကရၢအတၢ်လဲၤဆူညါ ပိာ်မုၣ်ကရၢခိၣ်မ့ၢ်ဂ့ၤ, ပိာ်မုၣ်ကရၢခိၣ်စၢၤမ့ၢ်လၢတၢ်တိာ်တၢ်မုၢ်လၢ်အပူၤ ကစၢ်ကဆိၣ်ဂ့ၤဘၣ်ဒံးအီၤ, ဒီးတၢ်လဲၤဆူညါ တၢ်တိာ်တၢ်မုၢ်လၢ်ကအိၣ်အါမးန့ၣ်လီၤ. ကစၢ်ကဆိၣ်ဂ့ၤအီၤ, ကစၢ်ကလဲၤတၢ်ဒီး တၢ်လၢအတိာ်ပာ်ရဲၣ်ကျဲၤတမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်အဂီၢ် ဆိၣ်ဂ့ၤဒီးမၤစၢၤဘၣ်ဒ်န့ၣ်တက့ၢ်. ကစၢ်ဆိၣ်ဂ့ၤဘၣ်ဒံးစ့ၢ်ကီး သူၣ်ဘီၣ်သးစၢ်သ့ၣ်တဖၣ်လီၤ. မ့ၢ်တၢ်အိၣ်ဖှိၣ်အစုဒုၣ်စုတီၤလီၤ. တနီၤဒ်ကအိၣ်လၢတၢ်အိၣ်ဖှိၣ်လၢဝ့ၢ်ပူၤဖဲအံၤန့ၣ်လီၤ. တနီၤဒ်ကအိၣ်လၢတၢ်လီၢ်အဂၤန့ၣ်လီၤ. ကစၢ်သးဘိယွၤ ဆိၣ်ဂ့ၤဘၣ်တဂၤဒီးကိးဒ်နီၢ်ဒ်မ့ၢ်သးစၢ်အသိး, ဆၢကတီၢ်ဒီးနၣ်ရံၣ်ခဲအံၤ ပသ့ၣ်ညါဘၣ်လၢပှၤသးစၢ်တဖၣ် တၢ်ဘၣ်ယိၣ် တၢ်ဘၣ်ကိၢ်ဘၣ်ဂီၤအိၣ်အါမးလၢအဝဲသ့ၣ်အဂီၢ်န့ၣ်လီၤ. ကစၢ်ကသူၣ်ဒၢဝးတရံးဘၣ်အဝဲသ့ၣ် တဂၤဒီးကိးဒ်နီၢ်ဒဲး, တနီၤကမ့ၢ်လၢတၢ်မၤလိမၤဒိး, တနီၤကမ့ၢ်လၢတၢ်ဖံးတၢ်မၤအပူၤလီၤ. ကစၢ်ကဒုးပူၤဖျဲးဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ် ဒီးတၢ်အိၣ်မူဆူညါကသ့မုၣ်ဖိသ့ၣ်တဖၣ်လၢမူမၤလၤကပီၤကစၢ် အါထီၣ်လၢတၢ်အိၣ်မူပူၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဖိပလံၤသူၣ်ဘီၣ်သးစၢ်တနီၤကအိၣ်လၢပှၤထံပှၤကီၢ် တၢ်အိၣ်သးတဒ်သိးဘၣ်, တနီၤကမ့ၢ်ပှၤလၢလဲၤမၤလိမၤဒိးတၢ်လီၤ. ပှၤလၢလဲၤမၤလိမၤဒိးတၢ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဟ့ၣ်ဘၣ်ခိၣ်နူာ်လၢအဂ့ၤ, ဒီးမုၢ်တနံၤဒ်တၢ်တိာ်တၢ်မုၢ်လၢ်အိၣ်အသိး ကစၢ်ကမၤလၢပှဲၤဘၣ်န့ၢ်အီၤန့ၣ်တက့ၢ်. တနီၤဒ်ကမ့ၢ်ပှၤလဲၤဃူဖံးဃူမၤလၢ ဟံၣ်ဃီကအီၣ်ဘၣ်အီဘၣ်အဂီၢ်န့ၣ်လီၤ. ဒီးအဝဲသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်အီၤ လၢတၢ်ဖံးတၢ်မၤအပူၤ တၢ်ရ့လိာ်ဘၣ်ထွဲ တၢ်ဘၣ်ထွဲကမ့ၢ်ဝဲ ကမ့ၢ်ဝဲခုၣ်ဝဲ မ့ၢ်အိၣ်ယံၤလိာ်အသးဒီးမိၢ်ပၢ်ဒီပုၢ်ဝဲၢ်သနာ်က့ ကစၢ်သးဘိယွၤ ကနၢ်ဟူလီၤဘၣ်ကစီၣ်လၢအမုာ်အဂီၢ် ဆိၣ်ဂ့ၤဘၣ်ဒ်န့ၣ်တက့ၢ်. ဒီးပဒီပုၢ်ဒီဝဲၢ်မိၢ်ပၢ် လၢအဘူၣ်သကိးဘါသကိးတၢ်ဒီးပှၤလၢ အိၣ်လၢထံဂုၤကီၢ်ဂၤမ့ၢ်ဂ့ၤ ထံဆၢကီၢ်ဆၢတဂၤဒီးကိးဒ်နီၢ်ဂၤဒဲးစ့ၢ်ကီး တၢ်ဖံးတၢ်မၤအပူၤ ကစၢ်ကအိၣ်ဒီးလဲၤတၢ်ဒီး ကစၢ်ကဆိၣ်ဂ့ၤဘၣ်ဒံးအဝဲသ့ၣ် ဟံၣ်ဒူၣ်တဒူၣ်ဒီးကိးဒူၣ်ဒဲးန့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤဘၣ်ဒံးစ့ၢ်ကီး ပခါတၢ်ဝဲၤကျိၤန့ၣ်လီၤ. ပှၤလၢဟ့ၣ်လီၤတ့ၢ်လံအသးလၢခါတၢ် သရၣ်သရၣ်မုၣ်တဂၤဒီးကိးဒ်နီၢ်ဂၤဒဲး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ စံးထံၣ်န့ၢ်တၢ်ဖံးတၢ်မၤ ကကဲဘျုးကဲဖှိၣ်ဝဲအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးဖိပလံၤသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လၢအါတက့ၢ် မ့ၢ်ပှၤလၢဖံးလိမၤဒိးတၢ်န့ၣ်လီၤ. ဒီးတၢ်စူၤအကတီၢ်အံၤ ပသ့ၣ်ညါဘၣ်လၢတၢ်စူၤအါအဃိသတးဒီးဖိပလံၤတနီၤ တၢ်ဘၣ်တမုာ် တၢ်ဘ့ၣ်ကိၢ်သ့ၣ်တဖၣ် အိၣ်ထီၣ်ဝဲဒၣ်န့ၣ်လီၤ. ကစၢ်သးဘိယွၤ သူၣ်ဒၢဝးတရံးဘၣ်ဖိတဂၤဒီးကိးဒ်နီၢ်ဂၤဒဲး မ့ၢ်အိၣ်ဆူၣ်အိၣ်ဆါဒီး ကစၢ်သးဘိယွၤကမၤအိၣ်မၤဘျါဘၣ်က့ၤအီၤတဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤဘၣ်ဖိပလံၤသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. လၢတီၤဘျီစ့ၢ်ကီး ပှၤလၢဟ့ၣ်လီၤတ့ၢ်လံအသးဒ်မ့ၢ်တီၤဘျီသရၣ်မုၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်အီၤ, ကစၢ်ကလဲၤတၢ်ဒီးအီၤ, ဒ်ဟ့ၣ်လီၤတ့ၢ်လံအသးလၢဖိဆံးသ့ၣ်တဖၣ်အဂီၢ်, ကစၢ်ဧၢ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤန့ၣ်တက့ၢ်. တနံၤဘၣ်တနံၤအတၢ်လဲၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဃုာ်ဒီးဖိဆံးဖိတဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, အိၣ်သ့ၣ်နီၣ်ထီၣ်ဘၣ်ဒံးပှၤလၢ အိၣ်လၢတၢ်ဖီၣ်ဃာ်စၢဃာ်အပူၤ အိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, ကစၢ်ကဟ့ၣ်အီၤနီၢ်ခိဂံၢ်ဘါနီၢ်သးဂံၢ်ဘါလၢအပှဲၤဒီးမုၢ်တနံၤ ပဟဲက့ၤထံၣ်လိာ်ဘၣ်က့ၤသးဒီးမိၢ်ပၢ်ဒီပုၢ်ဒီဝဲၢ် ပှဲၤဒီးမဲာ်ပှဲၤလီၤနါပှဲၤဆါအဂီၢ် ဆိၣ်ဂ့ၤဘၣ်န့ၣ်န့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤဘၣ်ဒံးစ့ၢ်ကီး ပဝဲလၢဟဲဟဲလၢဟါဒီးကတီၢ်နၣ်ရံၣ်ခဲအံၤ, ပဟဲပာ်ဖှိၣ်ထီၣ်ပသးခဲအံၤ လၢတနီၤပကအိၣ်လၢတၢ်ဘူၣ်တၢ်ဘါလီၢ်ဖဲအံၤန့ၣ်လီၤ. တနီၤဒ်ကအိၣ်လၢဆဲးကျိးန့ၣ်တီတဂၤလၢပလီၢ်ပကျဲသနၢၣ်ဒၣ်ဝဲ ပတၢ်တိာ်တၢ်မုၢ်လၢ်ကအိၣ်အါမးန့ၣ်လီၤ. ကစၢ်သးဘိယွၤဧၢ, ယနီၢ်ကစၢ်ဒၣ်ယဲတထံၣ်သ့ၣ်ညါဘၣ်ပှၤလၢထံၣ်သ့ၣ်ညါမ့ၢ်ကစၢ်န့ၣ်လီၤ. ကစၢ်သးဘိယွၤကမၤလၢပှဲၤဘၣ်န့ၣ် ပတၢ်လိၣ်သ့ၣ်တဖၣ်ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တၢ်လၢဃ့ဒီးကိးထီၣ်ခဲကစၢ်ဧၢ, တၢ်ထုကဖၣ်ဂ့ၤသ့ၣ်တဖၣ်အိၣ်လီၤတဲာ်ဒ်ကအိၣ်အါမးန့ၣ်လီၤ. ကစၢ်သးဘိယွၤမၤကလၢပှဲၤဘၣ်ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ဃ့ဒီးကိးထီၣ်ကစၢ်ခဲအံၤ တမ့ၢ်လၢပမံဒီးပတၢ်တီတၢ်လိၤဘၣ်. ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ဒိၣ်ထီၣ်သးကညီၤဆူကစၢ်အိၣ်လီၤအိၣ်လၢမူခိၣ် ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ကဃံကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ, ကလီၤဘၣ်ဝဲဒၣ်လၢတဟါညါကစၢ်ဖိမုၣ်ဖိခွါသ့ၣ်တဖၣ်လၢပာ်ဆူၣ်သး ဒီးမၤချုးသး, ဟံးဆၢဟံးကတီၢ် ဒီးမၤလိသကိးကစၢ်လၢတၢ်ကိးဒ်နီၢ်ဂၤဒဲးအလိၤ, ဒူၣ်ဖိထၢဖိလၢဘၣ်ထွဲဒီးပှၤလၢအိၣ်လၢ Zoom meeting, Facebook Live Streaming ဒီး YouTube သ့ၣ်တဖၣ်ကိးဒ်နီၢ်ဂၤဒဲး, medium ထံလၢမၤသကိးတၢ်, သရၣ်မုၣ်လၢပၢၤလီၢ်ဆ့ၣ်နီၤ, သရၣ်မုၣ်လၢဘါထုကဖၣ်, တဟါညါအံၤ ကစၢ်ဖိမုၣ်ဖိခွါလၢမၤသကိးတၢ်ကိးဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢ ထူလါဟ့လၢချုးန့ၣ်နံၤဖျဲၣ်ဆၢကတီၢ်တဝီ, Emily ညိၣ်လၢချုးန့ၣ်နံၤဖျဲၣ်ဆၢက့ၤ, ဃုာ်ဒီးတနံၤအံၤကွဲးဆးလၢတၢ်ဟဲက့ၤလီၤလၢတၢ်ကံဒီးက့ၤလၢတီအူဂ့ၤဂ့ၤဘၣ်, ပှၤဘၣ်ဆူးဘၣ်ဆါလၢဟံၣ်လၢဃီတၢ်ဆါဟံၣ်ဆါဒၢး, သရၣ်မုၣ်ဒီးအုၣ်ကးဒီးဒူၣ်ဖိထၢလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤဘၣ်ကစၢ်က့ၤက့ၤအဝဲသ့ၣ်တဖၣ်သးတၢ်ဂံၢ်တၢ်ဘါ, ယွၤတၢ်ဆိၣ်ဂ့ၤပၢပၢက့ၤ ပဝဲကစၢ်ဖိမုၣ်ဖိခွါလၢအိၣ်လၢသရိာ်မဲာ်ညါ, အိၣ်လၢသရိာ်ပူၤကိးဒ်နီၢ်ဂၤဒဲး ပမၤလိသကိးတၢ်ကိးဂၤဒဲးဒီးဖိမုၣ်လၢဒ့န့ၢ်ပှၤတၢ် ပဝဲတဂၤဘၣ်တဂၤ တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်.